ကဲ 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 လၢမုၢ်တဂီၤညါအံၤန့ၣ် ဖုဖုနီၣ်တယၢ်ဟဲလီၤဒီးလံ, ဒီးတမူတကိးလၢအိၣ်လၢ YouTube ပူၤမ့ၢ်ဂ့ၤ Facebook ပူၤမ့ၢ်ဂ့ၤ ဂီၤနံၤဟါနၤလၢအဂ့ၤ, ဒီပုၢ်ဒီဝဲၢ်သ့ၣ်ကိးဂၤဒဲး, ဒီးဖုဖုနီၣ်တယၢ်ကဟဲတဲလိာ်ကွဲဂီၤဒီးသု ကီၢ်သးဝးလၢနီၣ်ဂံၢ်17 ကူၤတကူၤနၤ, ဒီးဘၣ်လၢ ဖုဖုနီၣ်တယၢ်အိၣ်ဆူၣ်ထီၣ်တဂ့ၤဒံးဘၣ်ကါအံၤဒီး ဖုဖုနီၣ်တယၢ်ဘၣ်သးတဲကရီဒီးတၢ်လၢပျၢၤဒီး တၢ် ပတချုးလၢ ပတလဲၤဒံးလၢတၢ်လၢပျၢၤဘၣ်ဒီး ပကဆၢဂ့ၤဆၢဝါဘၣ်ပုၢ်ဖိဝဲၢ်ဖိ သရၣ်တမါဘူးဖိတံၢ်ဖိလၢအိၣ်လၢ Facebook ပူၤမ့ၢ်ဂ့ၤ YouTube ပူၤမ့ၢ်ဂ့ၤ ယွၤကလဲၤတၢ်ဒီးသု ယွၤကဆိၣ်ဂ့ၤဘၣ်သုကိးဂၤဒဲး လၢသုတၢ်အိၣ်မူပူၤ တစိၤလၢသုသးန့ၣ်တက့ၢ်. ဒီးဖုဖုနီၣ်တယၢ်မၤထီၣ် YouTube သီယါဒီး သုမ့ၢ်ထံၣ်ဒီး subscribe က့ၤ သုမ့ၢ်ကနၣ်ဘၣ် ဟ့ၣ်ဂံၢ်ဟ့ၣ်ဘါ subscribe က့ၤလိာ်သးက့ၤ ဒီး ပကလဲၤလၢတၢ်တဲလၢပျၢၤလီၤနၤ တၢ်တဲဝဲလၢပျၢၤနၤ တဝီ တဝီတမ့ၢ်ဘၣ် ပှၢ် အိၣ်ဝဲဒၣ်တပှၢ် ဘၣ်တၢ်ကိးအမံၤလၢတလုၢ်ပှၢ် တလုၢ်ပှၢ်နၤ အဝဲ တလုၢ်ပှၢ်န့ၣ်န့ၣ် ယဆိကမိၣ်ပှၤတဝီဒုးကအိၣ်ဝဲလၢအဃၢၤဒီဒူၣ် ဒ်သိးဒီးပအိၣ်ဒူအိၣ်တဝီဒူၣ်န့ၣ် တၢ်ပတဝီသ့ၣ်တၢ်လုၢ်တၢ်ပှၢ်အိၣ်ဒီဒူၣ်ယဲၢ် ပအိၣ်လၢအဃၢၤန့ၣ် ပှၢ်နၤ အိၣ်ဝဲဒၣ်ပှၤဒူဖိတဝီဖိတဒူၣ်န့ၣ်န့ၣ် ဟးဖဲအီၣ်သံၣ်ဖဲအီၣ်ဃုာ် ဒီး တနီၤနီၤလၢဟးဃုအီၣ်ဃုအီမုၢ်တဒူၣ်ဒီး လဲၤဃုခးအီၣ်ခးအီဝဲတၢ် အိၣ်ဝဲတနံၣ်ဘၣ်တနံၣ် တနံၣ်ဘၣ်တနံၣ်နၤ ပှၢ်နၤ ဘၣ်ဒီးအတၢ်န့ၣ် ပှၤတနီၤနီၤဒုးဟးလၢ ပှၢ်ပူၤအိၣ်ဒီးထးခိၣ်တရူးဘၣ်သ့ၣ်အိၣ် ဒီးဆိၣ်တၢ်ထုတၢ်သ့ၣ်အိၣ် ယဆိကမိၣ်ဘၣ်ဒီး ကဒ်သိးဒီးပှၤခါခဲအံၤက့လီၤ တၢ်ဝဲပသးထီဖဲဘၣ်ယံၤဒီး တိဆိၣ်ဆိၣ်ယံၤလီၤဒီး ပှၢ်နၤ ဘၣ်ဒီး ပှၢ်ကစၢ်နာ်က့ တူၢ်တပှဲၤလၢၤဘၣ် ဟဲဆူၣ်ထီၣ်ညီက့လီၤနၤ ပှၢ်ကစၢ်န့ၣ် ဟဲဆူၣ်ထီၣ်န့ၣ် ပှၢ်နၤ ဘီၣ်သိၣ်ဖးတၢ်အံၤတဒုန့ၣ်န့ၣ် တဆံးဘၣ် အကစီၤအိၣ်ဝဲဒၣ်နွံပျၢ် အထီန့ၣ်အိၣ်ဝဲဒၣ်နွံပျၢ်န့ၣ် ပှၢ် တုၤန့ၣ်တဘျီန့ၣ်န့ၣ် ပှၤမ့ၢ်လဲၤဃုခးအီၣ်ခးအီ လၢပှၢ်တဘ့ၣ်န့ၣ်အပူၤန့ၣ်န့ၣ် အါတက့ၢ်မ့ၢ်လၢပှၤတဟးက့ၤဘၣ်လၢၤဘၣ်နၤ တၢ်တဘျီညါန့ၣ် အိၣ်ဝဲဒၣ်ယံာ်ထီၣ် ယံာ်ထီၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ်နၤ အနံၣ်အါလါအါဒီး ဘီၣ်သိၣ်တဒုန့ၣ်န့ၣ် ဒ်ယံာ်ဒီးဒ်အၢထီၣ်လီၤဘၣ်ဒီး ဟဲလီၤဝၢ်လီၤအီၣ်တုၤအီၣ်ကလီဝဲမ့ၢ်ပှၤ ထိးပှၤဆီလၢပှၤဟံၣ်ဃၢၤန့ၣ် ပှၤတဝီဖိအိၣ်ခိးတဝီယံလီၤနၤ တဝီသးပှၢ်န့ၣ် ဒိထီၣ်ကျိးဘျီ အိၣ်ဖှိၣ်လီၤတဲကဲ မုၢ်ဟါမုၢ်လီၤန့ၣ်န့ၣ် ပကဘၣ်အိၣ်ခိးဝဲဒၣ်ပဒူပတဝီ ပမ့ၢ်ထံၣ်ဝဲတၢ်ဖိလံၤဖိဃၢ်ဟဲဘျီန့ၣ်န့ၣ် ပကဘၣ်ခးသံကွံာ်လီၤ တဲဝဲ တုၤန့ၣ်တဘျီဒုးတၢ်တဝီသးပှၢ်တၢ်ကလုၢ်လီၤဒီး ပှၤကၠိထီၣ်ဝဲဒီးကျိဂၤဘိဂၤဘိဘျီဒုး ပှၤအိၣ်ခိးဝဲတဝီန့ၣ် ဒ်သိးဒီး ပှၤသုးဖိအိၣ်ခိးက့ဒူၣ်န့ၣ် ဆိကမိၣ် အိၣ်ခိးဝဲဒၣ်ဖးဖီမုၢ်တကွၢ်မုၢ်န့ၣ်နၤ ပှၤဘီၣ်သိၣ်တဒုန့ၣ် အတၢ်ဟဲလံနၤ တၢ်ဟဲဘျီဒုး ကွၢ်ဝဲအံၤအံၤ ဘီၣ်သိၣ်တဒုတဆံးကိၢ် ပှၤတဝီဖိဒိၣ်ထံၣ်ဘျီ ခးထံၣ်လီၤနၤ, ခးဝဲနၤခးယၤခး ဒီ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 နၤခးယၤခးနၤခးယၤခး, ဘီၣ်သိၣ်တဒုန့ၣ် တဘၣ်တၢ်နီတမံၤဘၣ် ပှၤခးတနုာ်ဘၣ်နၤ. အတၢ်လူၤတီၤဖိပှၤကညီန့ၣ်န့ၣ် လူၤတီၤဖိ, ပှၤစံၣ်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 လၢစံၣ်ချုးတနီၤဒုဒီး ချုးဝဲ လၢတချုးဘၣ်တနီၤဒီး ဘီၣ်သိၣ်ချုးဘျီ ဘီၣ်သိၣ်အီၤနၤ. ပှၤတဝီသးပှၢ်ဒုးမၤတဘၣ်လၢၤဘၣ်နၤ. တုၤလၢပှၤခိးခးကၢ်န့ၣ်တဘျီဝံၤတဘျီဒုး ပှၤလဲၤလၢပှၤသံၣ်ပှၤဃုာ်န့ၣ်န့ၣ် ပှၤလဲၤတဂၤတဘူၣ်လၢၤဘၣ်. ဖဲညါန့ၣ် အတၢ်အိၣ်ခိးတၢ်လၢကျဲနၤဧၢ, ဒ်ယံာ်ဒီးဒ်ဒူထီၣ်လီၤအတၢ်န့ၣ်, ပှၤအံၤမၤတဘၣ်လၢၤဘၣ်နၤ. လၢပှၤတဝီဖိလၢအဂၤအိၣ်တဂၤယံၤဘၣ်ဒီး တဲလၢတဝီသးပှၢ်န့ၣ် တမ့ၢ်ဘၣ်, ဖါတံၢ်တဝီသးပှၢ်ဧၢ တဲဝဲ, ပတဝီဒုး ဒ်ယံာ်ဒီးဒ်အၢထီၣ်လီၤ တဲဝဲ, ပပှၢ်တပှၢ်အံၤဒုး တလုၢ်ပှၢ်တဘ့ၣ်ဒုး, ကဲဝဲ ယနၢ်ဟူယတကိးတဲဝဲဒၣ် လၢမုၢ်ထီၣ်တခီပၤန့ၣ် တဲဝဲ, လၢမုၢ်ထီၣ်တီၢ်နီၣ်ကစၢၢ်ခီၣ်ထံးန့ၣ်န့ၣ် တဲဝဲ ပှၤဒူပှၤကိၤ ကနိဒီးတၢ်ဖးဒိၣ်အလံၤခွါအကိးဝဲဒၣ်အမံၤလၢကီၢ်သးဝး, ကီၢ်သးဝးအိၣ်တဂၤတဲဝဲ, ပှၤဝဲန့ၣ်န့ၣ် ဘၣ်ဃးလၢပှၢ်ဒူ ပှၢ်ဆူၣ် တၢ်ဒူတၢ်ကိၤန့ၣ်န့ၣ် မၤဝဲဒၣ်နၢၤခဲလၢာ်လီၤတဲဝဲ. တဝီသးပှၢ်တုၤန့ၣ်ဘျီ တဝီသးပှၢ်အိၣ်ဖှိၣ်လီၤဒီးလံနၤ. တဝီသးပှၢ်အိၣ်ဖှိၣ်လီၤဒိဟီၣ်ကျိၤတဘျီဒုး ပှၤတုၤန့ၣ်တဘျီန့ၣ်န့ၣ် ပှၤဒူဖိတဝီဖိန့ၣ် ဟဲဖှိၣ်ဝဲပြူၤကလၤကဲ တဲဝဲဒၣ်ခါခါအံၤဒုး ပဒူပတဝီ ဖဲပအိၣ်ဖဲတလုၢ်ပှၢ်ဃၢၤတဒူၣ်အံၤန့ၣ် တဲဝဲဒၣ် ပဘၣ်ယိၣ်ဘၣ်ဘှီတၢ်တၢ်မး လၢဘီၣ်သိၣ်တဒုအံၤ မ့ၢ်ဘီၣ်သိၣ်ဧါ တမ့ၢ်ဘီၣ်သိၣ်ဧါဒုး ပတသ့ၣ်ညါဘၣ် တဲဝဲ ပခးအီၤဒီးခးတနုာ်ဘၣ်, ပဆဲးအီၤဒီးဆဲးတနုာ်ဘၣ် တဲဝဲ. ခါခါအံၤဒုး တဲဝဲဒၣ် ပကဘၣ်ဟးဃုသရၣ်လၢအဂ့ၤလီၤ တဲဝဲ လၢအနၢၤပှၢ်လၢအဆူၣ်လၢအဒူတဒူၣ်န့ၣ် တဲဝဲ. မ့ၢ်သုဘၣ်သုသူၣ်သုသးယဲၢ်ဧါ, ကးလၢပှၤတဝီဖိန့ၣ် ပှၤတဝီဖိတဲအီၤ အါ ဘၣ်သးလီၤ ဘၣ်သးလီၤ တဲအီၤ. ကဲ မ့ၢ်ဘၣ်သးဒ်န့ၣ် ပကမၢပှၤလဲၤကိးန့ၢ်ပှၤလၢကီၢ်မုၢ်ထီၣ်တခီပၤန့ၣ် တဲဝဲ ပနၢ်ဟူဘၣ်လၢအမံၤလီၤ တဲဝဲ အကစၢ်ဒုးပတထံၣ်ဘၣ်ဘၣ်. အဃိန့ၣ်န့ၣ် ပကမၢပှၤတဝီတဂၤဂ့ၤတဂၤဂ့ၤ တဲဝဲ လဲၤကိးန့ၢ်ပှၤ လဲၤဃုန့ၢ်ပှၤ တဲဝဲ. ပမ့ၢ်မၤယဲဒုး ပအိၣ်လၢပဒူပတဝီဒုးတဘူၣ်လၢၤဘၣ် တဲဝဲ ပတဝီဒုးကကဲထီၣ်တဝီလၢအလီၤပှီၢ်လီၤ တဲဝဲ. တုၤန့ၣ်တဘျီ ကိးထီၣ်ဝဲဒၣ်ပှၤတဝီဖိလၢတၢ်တဲပၠးအီၤတဂၤန့ၣ်, ကဲ တဲဝဲဒၣ် နလဲၤတထံၣ် တဲဝဲဒၣ် နလဲၤ ကိးဒ်ပၠးယၤကီၢ်သးဝးတထံၣ် တဲဝဲ. တုၤန့ၣ်တဘျီဒုး ပှၤတဝီဖိတဂၤန့ၣ် မုၢ်ဟါလီၤဘျီကတဲာ်ကတီၤထီၣ်ဝဲသး တဲလၢဖိမါန့ၣ် ဘိၣ်န့ၢ်အဝဲမုၢ်ဝါထီၣ်န့ၣ် တဲဝဲ ဂဲၤထၢၣ်ဘိၣ်န့ၢ် ယမံၤမ့ၢ်ဂီၤတကဲး တဲဝဲ ယကဟးထီၣ်ဂီၤ. အမါခီဒုးဒီး ခါဘၣ်ဘျီဒုး ဂဲၤထၢၣ်ဘိၣ်ထီၣ်န့ၢ်အဝၤမ့ၤဝၤထံဘျီ ဆွံလီၤန့ၢ်ဝဲလၢထၢၣ်ခိၣ်မီၢ်ပူၤဝံၤဘျီ ကိးဂဲၤထၢၣ်ဝဲတၢ်အီၣ်မ့ၤအီထံ အီၣ်မ့ၤအီထံဝံၤဘျီဒုး ပှၤအဝၤန့ၣ်န့ၣ် အီၣ်တဘျုးတၢ်ယါဝံၤဘျီဒုး ဝံထီၣ်ထၢၣ်ဝံထီၣ်မီၢ်ပျၢ်ထီၣ်ကျဲလဲၤဝဲန့ၣ် လဲၤ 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 လဲၤဝဲဒၣ်န့ၣ် ပှၤနၤမုၢ်ထူညီနၤ တုၤဝဲဒၣ်လၢပျီဖးလဲၢ်တဘ့ၣ်အခၢၣ်သးန့ၣ် ဘၣ်တၢ်ကိးအမံၤပျီတပျီန့ၣ် ဘၣ်တၢ်ကိးအမံၤလၢ မဲာ်လ့ပျီနၤ. ယဆိကမိၣ်ဒုးမဲာ်လ့ပျီဒုးကဖးလဲၢ် တၢ်နခီတၢ်တုၤလၢနကိးမဲာ်လ့ပျီဒုး တုၤန့ၣ်တဘျီဒုးတုၤဖဲပျီခၢၣ်သးအိၣ်ဒီးဒီးသ့ၣ်တခိၣ်ယဲၢ် အကဟုမုာ်မးနၤ ထံၣ်နီၤဘှၣ်လီၤမ့ၢ်အီၣ်ဝဲမ့ၤတဂၤန့ၣ် အီၣ်အီၣ်မ့ၤဝံၤဘျီအိၣ်ဘှံးအိၣ်သါအီၣ်မိၢ်အီၣ်ခွါဝံၤဒီးတကၢထီၣ်ခံဝံထီၣ်ထၢၣ်လဲၤဒီးဝဲန့ၣ် လဲၤ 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 လဲၤဝဲဒၣ်နၤ ပှၤအံၤ ကွၢ်လၢမုၢ်ဒုးကဟါလီၤ တတုၤပှၤတဝီနီတဖျၢၣ်ဒံးဘၣ်နၤ လဲၤ လဲၤ လဲၤဝဲဒၣ်ပှၤထံၣ်ကၠိဝဲဒၣ်တဝီဖျါတဖျၢၣ်နၤ ဆီအိၣ်အိၣ်သ့ၣ်သီၣ်ပှၤကညီတဲတၢ်သီက့ၤဘၣ်ဒီး ကျံၣ်ဆီၣ်သီၣ်ဆၢၣ်သီၣ်ပှၤယီၢ်ဘုယီၢ်ဟုန့ၣ် ဝဲလဲၤ လဲၤဘိးထီၣ် ဘိးထီၣ် ဘိးထီၣ်တုၤလီၤတဝီခိၣ်ထီဘျီဒီး အီၣ်ကွၢ်လီၤတဝီဖျၢၣ်တဝီဖးဒိၣ်ညါမး တဝီဖးဒိၣ် တဝီဖးဒိၣ် တဟဲဘၣ်နီတဘျီဘၣ် လၢအသးန့ၣ် ဝၢ်လီၤဝဲတဝီပူၤန့ၣ် ဝၢ်လီၤဘျီထံၣ်ဝဲပှၤတဝီဖိဒီး တဲဝဲဒၣ်တဘ့ၣ်ဘၣ် ခွါသ့ၣ်တဲဝဲဒၣ်ဒီး ယလဲၤကလဲၤတၢ်အံၤဒီး ယဟဲတုၤဖဲသုတဝီဒီးမုၢ်ဟါညီတဲဝဲဒၣ် ဒီးယကအိၣ်မံအိၣ်တကိးကွၢ်သုတသီမ့ၢ်ကသ့ဧါ ဒီးခွါဒီးပှၤတဲအီၤဒီးသ့လီၤမုၢ် တၢ်ပှၤလၢညါမ့ၢ်အိၣ်တၢ် တူၢ်လိာ်တမှံၤတပှီၤဒီး ပှၤထံၣ်ထီၣ်ဒီးခွါဒီးဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤ တၢ်ပှၤဖီန့ၢ်ဝဲအမ့ၤအထံ ဖီန့ၢ်အမ့ၤအထံဝံၤတဘျီဒုးအီၣ်မ့ၤအီထံဝံၤဘျီ ဆ့ၣ်နီၤတဲတကိးတၢ်ဒီးဟံၣ်ကစၢ်န့ၣ် အတမ့ၢ်ဘၣ် ကးဝဲဒၣ်အဝဲသုတဝီတဖျၢၣ်အံၤတဟဲဘၣ်နီတဘျီဘၣ် မ့ၢ်ပှၤကိးက့ၤဝဲအမံၤဒ်လဲၣ် တဲဝဲ တဲဝဲဒၣ်ပှၤကိးမံၤလၢလ့ပ့ၢ်ပီၤတဝီယါ တဲဝဲတဝီဖျၢၣ်အံၤ အီၣ်ဝဲ တဲဝဲဖုးဘၣ်ညီသးထၣ်ကလၢအီၤလ့ပ့ၢ်ပီၤတဝီန့ၣ် ယနၢ်ဟူဘၣ်တဘျီနၤ ပှၤတဲဝဲဒၣ်ဒီးအလ့ပ့ၢ်ပီၤပှၢ်န့ၣ် တၢ်လီၢ်ဆူၣ်မးဒီးအသုအိၣ်မး သူၣ်ဖှံသးညီလီၤမးန့ၣ် ဒီးတမ့ၢ်ဘၣ်ခွါတဲဝဲဒီး ယနၢ်ဟူဘၣ်ပှၤတဲလ့ပ့ၢ်ပီၤတဝီလ့ပ့ၢ်ပီၤပှၢ်န့ၣ် မ့ၢ်ဘီၣ်သိၣ်ဧါမတၤလဲၣ် အီၣ်တၢ်ရၤမးပှၤတဲမး တၢ်လီၢ်ဆူၣ်ရၤမးတဲဝဲ နၢ်ဟူပှၤတဲဝဲဒၣ်န့ၣ် ဒီးနသုအိၣ်မးသူၣ်ဖှံသးညီလီၤမး ယကွၢ်မး တဘၣ်ကိၢ်လၢၤဘၣ် တဲဝဲဒၣ်ခွါဧၢ တၢ်ပမၢ်ပလဲၤကွၢ်န့ၢ်တဝီသးပှၢ်လဲၤကွၢ်န့ၢ်ဝဲသရၣ်ကီၢ်သးဝးန့ၣ် ဟဲပာ်အုးမးထံၣ်ချုးဒီးကစူၤကစၢ်လၢကၠီတဲဝဲ ဟိဝဲမးတဘူၣ်လၢၤဘၣ်တဘျီတဲဝဲ သုတဝီသးပှၢ်န့ၣ် ဟံၣ်အိၣ်ထံလဲၣ် ကးဝဲ တဝီသးပှၢ်ဟံၣ်အိၣ်လၢတဝီခံလီၤန့ၣ် နလဲၤသၢကွၢ်ယၤလၢတဝီသးပှၢ်ဟံၣ်တထံၣ်မး တဲဝဲ တုၤန့ၣ်ဘျီပှၤလဲၤသၢဒီးဝဲအီၤလၢတဝီသးပှၢ်ဟံၣ်န့ၣ် ပှၤလဲၤသၢလၢတဝီသးပှၢ်ဟံၣ်ဘျီဝဲလဲၤထီၣ်တုၤဒီး တဝီသးပှၢ်ထံၣ်ထီၣ်ဘျီ ဖိဒိၣ်မ့ၢ်နအီၣ်မ့ၤအီထံဝံၤလံဧါ တဲဝဲ ယအီၣ်မ့ၤဝံၤလံတံၤ တဲဝဲ ယဟဲအီၣ်မ့ၤဖဲယခွါတဂၤအံၤဟံၣ်အံၤ တဲဝဲ ဒီးနပၢၢ်ထီၣ်မးလၢမုၢ်ဟါဒီး တဲဝဲမ့ၢ်နတၢ်လိၣ်တၢ်မဲာ်အိၣ်က့ၤမတၤဒုလီၤ တဲဝဲ ဖါတံၢ် တဲဝဲ ယတၢ်လိၣ်တၢ်မဲာ်လၢအဂၤဒုတအိၣ်ဘၣ် တဲဝဲ ယတၢ်လိၣ်တၢ်မဲာ်ဒုအရ့ဒိၣ်က့ၤ တဲဝဲ ဒီးယဆိကမိၣ်သးမ့ၢ် နသုဒူသုတဝီတဖျၢၣ်အံၤဒီး အခုၣ်ကဘၣ်ဂ့ၤမး ဒီးတဲဝဲ တဲဝဲခုၣ်ဝဲ တဲဝဲတၢ် ပဝဲပလဲၤကိးန့ၢ်ပသရၣ်လၢကီၢ်သးဝးဒီး တဲဝဲပှၢ်ကစၢ်တဘူၣ်လၢၤပှၤလၢၤဒီး တဲဝဲပျံၤတၢ်ပြိတဘျီညါ တဲဝဲ တဲဝဲဒၣ်လၢယဲဒၣ်ယတဝီတဖျၢၣ်န့ၣ်န့ၣ် တဲဝဲဒၣ်ဘီၣ်သိၣ်အိၣ်တဒု လၢညါခါန့ၣ်န့ၣ် အတဆူၣ်ထဲန့ၣ်တီၤက့ၤဘၣ် တဲဝဲ ပှၤဟးအီၣ်ပှၢ် ပှၤဟးခးအီၣ်တၢ်ဖိတၢ်လံၤအ့အ့စ့စ့ တဲဝဲဒီး ဘၣ်ဒီးပှၤဟးအါဂၤဒီးပှၤ ကညီလၢသူၣ်တဂ့ၤသးတဝါ ဆိၣ်တၢ်ထုတၢ်ကလၤတၢ်ဒုးကအိၣ်တနီၤက့ၤဂၤသၢ တဲဝဲ တဘျီညါအံၤဒ်ယ့ၢ်ဒီးဒ်ဆူၣ်အီၣ်လီၤ တဲဝဲ ပတုၤလၢလဲၤလၢသံၣ်လဲၤလၢဃုာ်တဘူၣ်လၢၤဘၣ် ဘီၣ်သိၣ်န့ၣ် အိၣ်ခိးအီၣ်တၢ်လၢကျဲန့ၣ် တဲဝဲ. အဃိန့ၣ်န့ၣ် ယလိၣ်ဘၣ်ဝဲဒၣ်နတၢ်မၤစၢၤယ့ၣ် တဲဝဲ နမၤစၢၤပှၤမ့ၢ်သ့ဒီး နမၤစၢၤဝဲပှၤထံၣ်. အံၤ တဲဝဲဒၣ်ဝဲဒၣ်ပမၤစၢၤနၤသ့ဝဲလဲၣ် တဲဝဲတၢ် သရၣ်ကီၢ်သးဝးဟဲမၤစၢၤပှၤယ့ၣ်တၢ်လီၤဒီး တဲဝဲ. ဒီးမ့ၢ်ကဲန့ၣ်ခီဒီး ဖါတံၢ်တဲဝဲဒၣ် ကီၢ်သးဝးအိၣ်တၢ်လီၢ်န့ၣ် နလဲၤဘၣ် တဲဝဲ. ယလဲၤဒုးယလဲၤဘၣ်ဘၣ်တလၢာ်လၢၤဘၣ် တဲဝဲ ယနီၢ်ယလီၢ်ဒုးတလၢာ်လၢၤဘၣ် တဲဝဲ တၢ်မ့ၢ်နဘၣ်လဲၤကးလဲၤကး တဲဝဲ. ဒီးမ့ၢ်ဒ်န့ၣ်နသဝီဖိလၢအလဲၤဝဲဘၣ်န့ၣ် အလဲၤကျဲဘၣ်န့ၣ်န့ၣ် တအိၣ်နီတဂၤဘၣ် တဲဝဲ. အကအိၣ်ဝဲလဲၣ် ဖိဒိၣ် ဖါတံၢ်ကိးတဲာ်ကစၢ်လဲၤလီၤ တဲဝဲ တၢ်လၢညါန့ၣ်န့ၣ် ဝဲပပှၢ်န့ၣ် တဲဝဲ လ့ပ့ၢ်ပှၤပှၢ်အံၤန့ၣ် နတဲတၢ်တကဲးမးတဘူၣ်ဘၣ် တဲဝဲ. နတဲတၢ်တကဲးအီၤဒီးနၢ်ဟူဝဲ ယမၢလီၤပှၤသဝီဖိခံဂၤဒီး ယအိၣ်ဖှိၣ်လီၤ ယမၢလဲၤကွၢ်ကီၢ်သးဝးဒီး မုၢ်ဝါထီၣ်ကလဲၤကွၢ်ဝဲဒီး မုၢ်နၤခီဘီၣ်သိၣ်ဟဲအီၣ်ကွံာ်ဝဲအသုးန့ၣ် တဲဝဲ တဲတၢ်တဘူၣ်နီတမံၤ တဲဝဲ. အိၣ်ဝဲလၢယကစၢ်လဲၤလၢယကစၢ်န့ၣ် တဲဝဲ. ဒီးဖါတံၢ်ဒီးဝံသးစူၤ တဲဝဲဒီး မ့ၢ်သ့မ့ၢ်ဘၣ်ဒီးနလဲၤဂုၤကွၢ်ယၤက့ၢ်မး တဲဝဲဒၣ်. အံၤ ဒီးတၢ်မ့ၢ်လၢသဝီသးပှၢ်ဒီးဝဲ ဒူဖိသဝီဖိလီၤဘၣ်တၢ်ကီတၢ်ခဲဒီးဘျီဒုး ဒူဖိသဝီဖိအါကိၢ်ဒီး တၢ်အံၤဒုး ယမ့ၢ်တမၤဘၣ်ဒီး တၢ်ယကဲလၢသဝီသးပှၢ်ဒီး ပှၤကတဲဒီးယၤ ပှၤကကွၢ်ဒီးယၤတမံၤမံၤ တၢ်အံၤယကဘၣ်လဲၤဘၣ်ဒီး အံၤ ဒီးဖိဒိၣ်ဒီးမ့ၢ်ဘၣ်လဲၤဒီးပလဲၤယၤ တဲဝဲ. ဒီးမံတဲဝဲ, တဲလၢအဖိမါန့ၣ် ခဲဂီၤဂဲၤထၢၣ်ဖီဂုၤ, ဂဲၤထၢၣ်ဖီန့ၢ်သးမ့မ့ၢ်ဂီၤ တဲဝဲ သးကဘၣ်လဲၤတၢ် တဲဝဲ ဖိဒိၣ်တဂၤလိၣ်ဘၣ်တၢ်မၤစၢၤတကဲတမှဲ အဖိမါဃီဒုး မုၢ်ဟါလီၤတဘျီဒီး အဖိမါမံဝဲန့ၣ် တဂၤလၢလီၢ် တဂၤလၢလီၢ် မံ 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 ဆၢကတီၢ်ဘၣ်ဘျီဒီး ဂဲၤထၢၣ်ဖီအီၣ်တ့ၤအီၣ်ဂုာ်ဝဲအပၢ်တၢ်န့ၣ် ဂဲၤတၢ်အိၣ်အဖိဒီးအိၣ်ဒီးမုၣ်ကနီၤဖိသၣ်ခွါယံၤဘၣ်ဒီး သဝီသးပှၢ်န့ၣ် တၢ်ပဘိၣ်ထီၣ်ဝဲ မ့ၤဘိၣ်ထီၣ်ဝဲ ထံဆွံလီၤန့ၢ်ဝဲဒၣ်မ့ၤဘိၣ်တဂၤတဘိၣ်တဂၤတဘိၣ်လၢအထၢၣ်ပူၤန့ၣ် ခံဂၤန့ၣ် ခံဂၤန့ၣ် မံ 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 အဆၢကတီၢ်ဘၣ်လၢဂဲၤထၢၣ်ဘျီ ဂဲၤထၢၣ်ဆ့ၣ်နီၤအီၣ်ဝဲမ့ၤခံဂၤန့ၣ် အီၣ်တဲတကိးဝဲတၢ် တဲလိာ်သးဒီးပကဟးထီၣ်ဂီၤတကဲး တဲဝဲဒီး ဒ်သိးပလဲၤတုၤက အဝဲပလဲၤတုၤကယံၤတကဲးန့ၣ် တဲဝဲ ပကဘၣ်လဲၤမံတၢ်ဒုး တဘျုးသီကျဲညါ တဲလၢပှၤသဝီဖိတဂၤန့ၣ် ဒီးတဲဝဲဖါတံၢ်ဒီး အအိၣ်တၢ်လီၢ်ဖးယံၤ အအိၣ်ဝဲဒၣ်လၢ တီၢ်နီၣ်ကစၢၢ်ခီၣ်ထံးန့ၣ် တဲဝဲ တဲဝဲတီၢ်နီၣ်ကစၢၢ် တီၢ်နီၣ်ကစၢၢ်နၢ်ဟူဘၣ်မံၤ တဲဝဲ တလဲၤဘၣ်နီတဘျီဘၣ် ဖါတံၢ်ဧၢ တဲဝဲ နတလဲၤဘၣ်ဘၣ်ဒီး နကလဲၤဘၣ်ခါခါအံၤ တဲဝဲ တုၤန့ၣ်တဘျီဒုး ဆၢကတီၢ်ဘၣ်ဘျီ အီၣ်တဘျုးအီၣ်တၢ်ယါ ဝံၤထီၣ်ထၢၣ်ဝံၤထီၣ်မီၢ် ပျဲဟီၣ်သဝီသးပှၢ်ခံ သဝီသးပှၢ်လဲၤဂုာ်ဝဲအီၤန့ၣ် လဲၤ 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 တုၤဒီးဝဲလၢ ကိးကးသၢဘျီဒုး အတၢ်န့ၣ်မုၢ်ထူၣ်ညီနၤ, မုၢ်ထူၣ်ဘျီဒုး ဆ့ၣ်နီၤဘၣ်လီၤအီၣ်မ့ၤခံဂၤန့ၣ် ဘၣ်လီၤမ့ၤ ဘၣ်လီၤထံအီၣ်ဒီးဝဲမ့ၤန့ၣ် အီၣ် အီၣ် အီၣ်မ့ၤဝံၤဘျီဒုး တၢ်အိၣ်ဘှံးအိၣ်သါဝဲဒၣ် အိၣ်ဘှံးအိၣ်သါဝံၤဘျီဒုး ကဲ တဲဝဲဒၣ်အံၤဒုး ပကလဲၤဒီးလီၤဖိဒိၣ်ဧၢ, တၢ်အံၤပဘၣ်လဲၤမံတၢ်တသီကျဲခံသီကျဲညါ တဲဝဲ, တမ့ၢ်တၢ်ဘိးဘၣ်တၢ်အံၤ, ဒီးလဲၤယၤဖါတံၢ်ဝဲဃီဒုး, တုၤန့ၣ်တဘျီပျးထီၣ်ကျဲလဲၤဒီးဝဲန့ၣ် လဲၤ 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 ပှၤဘၣ်ဒီးမုၢ်ဃ့ၢ်လီၤကအိၣ်ညီလၢ 4 နၣ်ရံၣ် 5 နၣ်ရံၣ်ထီၣ်နၤ, အံၤ ဒီးဖါတံၢ်တဲဝဲဒၣ်တၢ်အံၤတတုၤလၢပှၤဒူပှၤသဝီနီတဖျၢၣ်လၢၤယၤ တၢ်အံၤ, တဲဝဲဒၣ် ဖိဒိၣ်အံၤကတုၤလီၤအံၤ ပှၢ်ဒ့ၣ်အဝဲ ပှၢ်ဒ့ၣ်မုၢ်တဝီအိၣ်ဖျါကၠိဖဲအံၤလီၤတဲဝဲ. တုၤန့ၣ်တဘျီဒီး တကၠိၢ်ဖိဘျီလဲၤဝၢ်လီၤဝဲလၢပှၤတဝီပူၤန့ၣ် တၢ်တဝီသးပှၢ်ဟီၣ်လဲၤဘၣ်ညီနုၢ်ဝဲလံဒီး လဲၤဝဲရီၤရီၤဒၣ်ရဲၣ်လၢ တဝီသးပှၢ်ဟံၣ်န့ၣ်, ဒီးတဝီသးပှၢ်လၢဝဲဒီးဟီထံၣ်ထီၣ်ဒီးအ့ဒီး ဒိၣ်ဖုဒီးဒဲနပၢၢ်ဟီၣ်ဒီးလၢမုၢ်ဟါဒီး နကလဲၤနကက့ၤဒီးဆူလီၤအံၤတဲဝဲ. အ့ တဲဝဲဒၣ်ဒီး ယဆိကမိၣ် တၢ်ဖိဒိၣ်တဂၤအံၤ ဟဲဃ့တၢ်မၤစၢၤလၢပအိၣ်ဝဲ, တဲဝဲဒၣ်ဒီးအံၤဒုး ပဟဲ ယဟဲဒီးမုၢ်ဟါညီ ယကမံအိၣ်တကိးညီနၤတသီဒီးတဲဝဲ. အ့ ဒီးခွါဒီးလိၣ်ဝဲလဲၣ်တဲဝဲဒီး မံအိၣ်တကိးယၤဘၣ်နီတမံၤဧါ. ဒီး တုၤန့ၣ်တဘျီဒုးလဲၤထီၣ်ဒီးဝဲလၢပှၤဟံၣ်ပူၤန့ၣ် တဝီသးပှၢ်ဟီဒုးတဲလၢအဖိမါန့ၣ် ဖီထီၣ်မ့ၤဖီထီၣ်ထံ, အဖိမါဒိထီၣ်ဝဲမ့ၤဒိထီၣ်ဝဲထံ, ဖီမ့ၤဖီထံမံဒီးဘုလီၤအီၣ်ဝဲမ့ၤအီၣ်ဝဲထံ ခံဂၤသၢဂၤန့ၣ် အီၣ်မ့ၤအီထံဝံၤဘျီဒုး မုၢ်ဟါဆ့ၣ်နီၤတဲတကိးတၢ်ဒွဲၣ်ထီၣ်မ့ၣ်အူဖးဆါ, ဒီးဖိဒိၣ်ဒီးနလိၣ်ဘၣ်တၢ်မၤစၢၤလၢမတၤဒုးတၢ်မၤစၢၤလဲၣ်, သံကွၢ်ဝဲ. ပှၤအံၤ ဖါတံၢ်ဧၢ, တဲတဘၣ်ဘၣ်တဲဝဲ, ယဲယတဝီတဖျၢၣ်န့ၣ်န့ၣ် ပှၢ်တပှၢ်န့ၣ်န့ၣ် တဲဝဲဒ်ယ့ၢ်ဒီးဒံးဆူၣ်ဟီၣ်လီၤတဲဝဲ. အတဒ်သိးလၢညါလၢၤဘၣ် တဲဝဲလၢညါဒုး အတဆူၣ်ထဲန့ၣ်တီၤက့ဘၣ်တဲဝဲ. လၢညါန့ၣ် ပဟးခးအီၣ်တၢ်ဖိတၢ်လံၤ ပဟးပှၢ် ပဟးတဂၤတဘၣ်နီတမံၤဘၣ်တဲဝဲ. ယဆိကမိၣ်ဒုးတဲဝဲ ပှၤဟးဒီးပအိၣ်ဒီးပှၤထးခိၣ်ရူးအိၣ်တရူးအိၣ်မး ဆိကမိၣ်န့ၣ် ပှၤဟးဒီးကဆိၣ်တၢ်က ဃ့ဝဲၢ်ဃ့ကၠီပှၢ်ကစၢ်ဒီးကအိၣ်က့ၤ တဲဝဲဘၣ်ဒီး, ဒ်ယ့ၢ်ဒီးဒ်ဆူၣ်အီၣ်လီၤ, ဆူၣ်အီၣ်တဆူၣ်အီၣ်ပၢၢ်တုၤလၢ ပလဲၤလၢသံၣ်လဲၤလၢဃုာ် ပလဲၤတၢ်ဖံးတၢ်မၤ မ့ၢ်တဘူၣ်ဒိၣ်ဒိၣ်လၢၤဘၣ်တဲဝဲ. ဘီၣ်သိၣ်ဖးတံၢ်တဒုန့ၣ် အိၣ်ခိးတၢ်လၢကျဲမးမး တဲဝဲ. တဲဝဲဒၣ် ဝဲဒၣ်တဝီလၢညါသ့ၣ်ကါန့ၣ်က့လီၤ တဲဝဲ. ပှၢ်ဒ့ၣ်မုၢ် ပှၢ်ဒ့ၣ်မုၢ်အံၤ တၢ်လီၢ်ဖးဆူၣ်ညါက့ တဲဝဲ. ဘၣ်ဃးတၤသူတခီပၤန့ၣ် တဲဝဲ. တဲအါဒီးအါလီၤ တဲဝဲ ပကမံလီၤမုၢ်ဝါဟီဒီး ဘၣ်လဲၤဘၣ်က့ၤဒီးလဲၤအီၤက့ၤအီၤ တဲဝဲ. တီၢ်လီၤမံဒီးဝဲန့ၣ် မံမံမုၢ်ဝါဒီး ပှၤဂဲၤထၢၣ်ဖီန့ၢ်ဝဲအမ့ၤအထံ, ပှၤဘိၣ်ထီၣ်န့ၢ်အမ့ၤအထံဝံၤ ပှၤဆွံလီၤန့ၢ်အမ့ၤဘိၣ်ဂၤဘိၣ်ဂၤဘိၣ်ခံဂၤန့ၣ် ပှၤကိးဂဲၤထၢၣ်အီၤဘျီ သုဂဲၤထၢၣ်အီၤဝဲမ့ၤန့ၣ် အီၣ်မ့ၤအီထံဝံၤ တၢ်ကပီၤဟီၣ်သူလ့သူလ့ဘျီ ဝံထီၣ်ထၢၣ်ခံဂၤန့ၣ် လဲၤဒိးလီၤဖိဒိၣ်ဧၢ တဲဝဲ. တလဲၤဘၣ်ဒီးတတုၤန့ၢ်ပှၤဘၣ် တဲဝဲ. ပျၢ်ထီၣ်ကျဲလဲၤဒီးဝဲန့ၣ် လဲၤ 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 တုၤဝဲဒၣ်လၢ အဝဲဒၣ် ကိးဝၣ်ဘျီ ပှၤကိးကိးဝၣ်ဘျီအတီၤ အပှၢ်ပူၤဝၣ်ဘျီလဲၤလဲၤလီၤ ယဆိကမိၣ်. ကိးဝၣ်ဘျီ ပူၤဘျီန့ၣ်န့ၣ် တုၤဝဲလၢထံဖိကျိတကျိန့ၣ် မုၢ်ထူညီဆ့ၣ်နီၤအီၣ်ဒီးဝဲမ့ၤခံဂၤန့ၣ် အီၣ်အီၣ်အီၣ်မ့ၤဝံၤဘျီဒုး ဆ့ၣ်နီၤအိၣ်ဘှံးအိၣ်သါအီၣ်တဘျုးတၢ်ယၤ တၢ်တုၤန့ၣ်တဘျီဒုး ဝံၤဘျီဒုး တကၢထီၣ်ခံဝံထီၣ်ထၢၣ်လဲၤဒီးလီၤခံဂၤန့ၣ် လဲၤ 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 လဲၤဝဲဒၣ် ပှၤအံၤ ဖါတံၢ်ဧၢ တဲဝဲဒၣ် နတၢ်အံၤမ့ၢ်ပှၤဒူသဝီကအိၣ်ဖျၢၣ်ဖျၢၣ်ဒံးဧါ တဲဝဲ အံၤဒုးမုၢ်ကဟါဒီးလီၤ. အလါ ဖိဒိၣ်ဧၢ တဲဝဲဒၣ် ကိၢ်တဂ့ၤ, ဘိကတုၤလၢအဝဲတပျၢ်ပှၢ်လံ တဲဝဲ, တပျၢ်ပှၢ်တဝီလံ တဲဝဲ, ဖျါကၠိလံနထံၣ်ယၤ တဲဝဲ မ့ၣ်အူခုၣ်ထီၣ်ဖျါလံ တဲဝဲ. ဒီးဖါတံၢ်ဒီးန့ၣ် နသ့ၣ်ညါပှၤကညီအိၣ်အါလါ ဖါတံၢ်ဟဲဝံၤလံ တဲဝဲ, ဖါတံၢ်သ့ၣ်ညါအိၣ်လီၤ. တုၤန့ၣ်ဘျီဒီးလဲၤ, လဲၤလဲၤဝဲတုၤတၢ်သဝီသးပှၢ်ဟီၣ်တၢ်ဟဲဘၣ်ဝဲတဘျီလံဒီး, ပလဲၤဝဲရီၤရီၤဒၣ်ရဲၣ်လၢ သဝီသးပှၢ်ဟံၣ်န့ၣ်ဒီး သဝီသးပှၢ်ထံၣ်ထီၣ်ဒီးအ့ၣ်ဒီးခွါဒီးတဲဝဲ, နပၢၢ်ထီၣ်ဒီးလၢမုၢ်ဟါဒီးမ့ၢ်နကလဲၤနကက့ၤညီဆူလဲၣ်. အါ, ခွါတဲဝဲ ယဲအံၤတၢ်လိၣ်အိၣ်တစဲးဖိဝဲတဲဝဲ, တၢ်လိၣ်မ့ၢ်တအိၣ်ဘၣ်ဒီး ယတဟးက့ၤဘၣ်တဲဝဲယဲ အၢ ဒီးဟဲထီၣ်အိၣ်ဘှံးအိၣ်သါသုတဲဝဲ, ဒီးခွါဧၢတဲဝဲ နသုကလဲၤနာ်က့ လဲၤတုၤနီၣ်လိၣ်လၢၤဘၣ် တၢ်အံၤမုၢ်ဟါမံအိၣ်တကိးပှၤဖဲအံၤတဲဝဲ, ဒီးတဲလၢအဖိအမါန့ၣ် ဖီထီၣ်မ့ၤဖီထီၣ်ထံတဲဝဲ, ဖီန့ၢ်ပှၤတမှံၤတပှီၤအမ့ၤ ဖိမါဖီထီၣ်ဒီးဝဲမ့ၤန့ၣ် ဖီထီၣ်မ့ၤဖီထီၣ်ထံဝံၤဘျီဒုး, ဖီမ့ၤဖီထံမံဘျီ ဘုးလီၤခွဲးလီၤဝဲဒၣ်ဘျီကဲ, ခွါဧၢ, ခွါဧၢ တဲဝဲအီၣ်မ့ၤတခီ ကၠီၣ်လီၤအီၣ်ဒီးဝဲမ့ၤန့ၣ် အီၣ်အီၣ်မ့ၤအီၣ်ထံဝံၤဘျီဒီးမုၢ်ဟါ ဆ့ၣ်နီၤတဲတကိးဝဲတၢ်န့ၣ်, ဒီးခွါဒီးတဲဝဲဒၣ်ဒီး နကလဲၤနကက့ၤယ့ၢ်ဆူလဲၣ် တဲဝဲဒၣ်ဒီး, ယဆိကမိၣ်သးနဒူသဝီန့ၣ်န့ၣ် လီၤခုၣ်လံတမ့ၢ်ယၤ တဲဝဲ အၢ ဒီးခွါဧၢ တဲဝဲလၢယဒူယသဝီဃီဒုးလီၤခုၣ်လံ အတဘၣ်နီတမံၤလၢၤဘၣ် လၢဖိဒိၣ်ခွါတဂၤအံၤခီ တဲဝဲဟဲဃ့ဝဲ တၢ်မၤစၢၤလၢယအိၣ် တဲဝဲဒၣ်ကလဲၤလၢသရၣ်ကီၢ်သးဝးအိၣ်န့ၣ် လဲၤဝဲဒၣ်တဘၣ်ဘၣ်ဒီး မ့ၢ်ယဟဲသၢအီၤဒီး ယဟဲဂုာ်ဝဲအီၤန့ၣ် တဲဝဲ အၢ ဒီးမ့ၢ် တဲဝဲတၢ်ပှၤပကဲလၢ ဒူခိၣ်သဝီခိၣ်လၢ မိၢ်လၢပၢ်ဘျီန့ၣ်န့ၣ် ပကဘၣ်ကဟုကယာ် ပဟံၣ်ဖိဃီဖိပဒူပသဝီပတမူတကိးလီၤ တဲဝဲ တၢ်ခါန့ၣ်ဒုးပလီၤဘၣ်မၤစၢၤလီၤမၢ် တဲဝဲ ဒီးနတၢ်ဆိကမိၣ်နတၢ်လဲၤဂုာ်န့ၣ်န့ၣ် အဘၣ်လီၤခွါ တဲဝဲ ဝဲန့ၣ် အတမ့ၢ်လၢအကမၣ်ဘၣ် တဲဝဲ တၢ်ပကဲလၢ သူၣ်က့သးပှၢ်ဘျီန့ၣ်န့ၣ် တဲဝဲ ပကဘၣ်ကွၢ်ထွဲဝဲဒူဖိသဝီဖိ ပှၤ အိၣ်လီၢ်ယံၤဂ့ၤလီၢ်ဘူးဂ့ၤ တဲဝဲ ပကဘၣ်ကွၢ်ထွဲလိာ်သးလီၤ တၢ်တခါန့ၣ်ဒုး အၢ ဒီးတဲဝဲမ့ၢ်ဝဲ ဒီးဖိဒိၣ်တဂၤဒီးနသဝီဒီးအဘၣ်ယိၣ်မတၤဒုလီၤ တဲဝဲ တၢ်တုၤလၢနလိၣ်ဘၣ်လၢသရၣ်ကီၢ်သးဝးဘျီန့ၣ်န့ၣ် ဝဲအံၤ ဖါတံၢ်ဧၢ တဲတဘၣ်လၢၤဘၣ် တဲဝဲလၢညါန့ၣ်န့ၣ်ဒီး အတထဲန့ၣ်တီၤက့ဘၣ် တဲဝဲ ပဟးဃုခးအီၣ်တၢ်ဖိတၢ်လံၤလၢတလုာ်ပှၢ်ပူၤန့ၣ်လၢ ဘၣ်ဘျီဘျီဒီးပဟးတဂၤတဘၣ်နီတမံၤဘၣ် တဲဝဲ မ့ၢ်ခါခါအံၤတဘျီဒုး ဒ့ယံာ်ဒီးဒ့ဆူၣ်ထီၣ်လီၤ တဲဝဲ ဆူၣ်အတဆူၣ်အပၢၢ်တုၤလၢ ပလဲၤတၢ်ဖံးတၢ်မၤတသ့လၢၤဘၣ်န့ၣ် တဲဝဲ ဘီသိၣ်တဒူၣ်န့ၣ် ပအိၣ်ခိးတ့ၢ်ဝဲ တၢ်လၢတၢ်မၤကျဲန့ၣ် တဲဝဲအိၣ်ခိးအီၣ်တၢ်န့ၣ် အီၣ်ပှၤကညီမးမးလီၤ တဲဝဲ တဘျီညါအံၤတဒံးလၢညါလၢၤဘၣ်. မ့ၢ်တဲဝဲဖိဒိၣ်တၢ်န့ၣ် တၢ်လီၢ်တလိၣ်တလိၣ်ဒီး အကစၢ်တဒ်သိးဘၣ် ဖိဒိၣ်ဧၢ တဲဝဲ တၢ်ပှၢ်ဘၣ်ဘ့ၣ်ဘ့ၣ်န့ၣ် နဟးတဲကြီတၢ်မးတဘူၣ်ဘၣ် တဲဝဲ တဲကြီတၢ်န့ၣ်တဲတဂ့ၤ တဲဝဲဒၣ် ဘၣ်ပှၢ်ဘၣ်ဘ့ၣ်ဘ့ၣ်န့ၣ် နဟံးန့ၢ်သ့ၣ်ဒ့တဒ့ဒီး နကကွံာ်လီၤကန့ၣ်န့ၣ် တဘူၣ်ဘၣ် တဲဝဲ နမ့ၢ်ကွံာ်လီၤဒီး ဘီသိၣ်ဟဲအီၣ်နၤသ့ၣ်သ့လီၤ တဲဝဲ. အၢ ယၤဖါတံၢ် တဲဝဲ အဃိန့ၣ်န့ၣ် ယဆိကမိၣ်လၢ ပအိၣ်တၢ်တမ့ၢ်လၢသဝီတဖျၢၣ်တကးဘၣ် တဲဝဲ တၢ်ပအိၣ် သဝီအိၣ်ဝဲဒီဒူၣ်ဒီး အိၣ်တရံးဝဲတလုာ်ပှၢ်န့ၣ် တဲဝဲဒီး သဝီအိၣ်ဝဲအဖျၢၣ်လၢ အခံလၢအကယၤညါက့ တဲဝဲ. ဆိကမိၣ်ဒုးပှၤအါဂၤဒုးလဲၤ ဟးဝဲလၢပှၢ်ပူၤဒီးကဆိၣ်တၢ်ကဃ့ဝဲၢ်ပှၢ်ကစၢ် ကအိၣ်တနီၤ တဲဝဲ. အဃိန့ၣ်န့ၣ် အတၢ်ဟဲဆူၣ်ထီၣ်တယံာ်ဒံးက့ဘၣ် ကန့ၢ်ခံနံၣ်သၢနံၣ်ဒံးလီၤ တဲဝဲ. အၢ ဒီးတမံၤဂ့ၤတမံၤဂ့ၤဒီး ခါဘၣ်မံဒီးပကမံလီၤ တဲဝဲ. တီၢ်လီၤမံဒီးဝဲန့ၣ် မံ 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 မံဆၢကတီၢ်ဘၣ်ဘျီဒီး သဝီသးပှၢ်ဖိမါန့ၣ် ဂဲၤထၢၣ်ဒီးလံ, ဂဲၤထၢၣ်ဖီအီၣ်တ့ၤအီၣ်ကျဲကျဲကျီကျီ, တၢ်ဒုးအီၣ်ဝဲဒၣ် အဝဲဘိၣ်ထီၣ်န့ၢ်ဝဲဒၣ်ပှၤခံဂၤန့ၣ် အမ့ၢ်အထံဘိၣ်ထီၣ်ဝဲဒၣ်ဝံၤဒီး ဆွံလီၤပာ်န့ၢ်ဝဲဒၣ်လၢအထၢၣ်ပူၤန့ၣ် မ့ၢ်ဘိၣ်ဂၤဘိၣ်ဂၤဘိၣ်ဒီးတသူမတၤ တၢ်ကိးဂဲၤထၢၣ်ဝဲဒၣ်ကစၢ်ဂဲၤထၢၣ်အီၣ်မ့ၤခီ တဲဝဲဒၣ်တမုၣ်တခွါသ့ၣ် ထၢၣ်အီၣ်မ့ၤသုကဘၣ်လဲၤဘၣ်က့ၤ တၢ်န့ၣ်ယံာ်ဒံး တဲဝဲသုကဘၣ်လဲၤဝဲဒီနံၤဒံး အဃိဒီးဂဲၤထၢၣ်အီၣ်မ့ၤ ဟးထီၣ်ဂီၤတစဲးဖိ တဲဝဲ ပသးကိၢ်န့ၢ်သုဂီၢ်ယံၤ တဲဝဲသုဒူသုတဝီဒီး တအိၣ်ဘၣ်မုာ်မုာ်ခုၣ်ခုၣ်ဘၣ် ပဝဲဒၣ်ပတဝီလၢညါသ့ၣ်ကန့ၢ်ယ့ၢ်လီၤ တဲဝဲ ကန့ၢ်ဧါတကန့ၢ်ဧါ ဝဲပတဝီန့ၣ်ပၢၢ်တုၤလၢ ပကလီၤဘှးသံခဲလၢာ်ဒံး တဲဝဲ ဒီးတဲဝဲ ပကအီၣ်လီၤတဲဝဲ တကၢခံကၠီၣ်လီၤအီၣ်ဝဲမ့ၤန့ၣ်ခံဂၤန့ၣ် အီၣ်မ့ၤအီၣ်ထံဝံၤဘျီဒီး ထံၣ်နီၤပိၢ်တကိးတဲတကိးဒီးတၢ်ဒီးတဝီသးပှၢ်န့ၣ် တၢ်အီၣ်ဘျုးတၢ်ယါဝံၤဒီးမၤသး မုၢ်ကပီၤထီၣ်ညီသူလ့ၤသူလ့ၤနၤ ကဲဖိဒိၣ်ဧၢ တဲဝဲဒၣ်အံၤဒုး ခါဘၣ်လၢပဘၣ်လဲၤလံဝံထီၣ်ထၢၣ်လဲၤ ဒီးဝဲန့ၣ်ခံဂၤန့ၣ် ပျၢ်ထီၣ်ကျဲလဲၤ လဲၤ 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 လဲၤတုၤဒီးဝဲလၢ ထံဖိကျိအိၣ်တကျိဒီး မုၢ်ထူၣ်တုၤန့ၣ်တဘျီ ခံဂၤန့ၣ်ဘှၣ်လီၤမ့ၤအီၣ်ယ့ၢ်လီၤနၤ အီၣ်အီၣ်အီၣ်မ့ၤအီၣ်ထံဝံၤဘျီ ဆ့ၣ်နီၤအိၣ်ဘှံးအိၣ်သါအီၣ်မုၢ်အီၣ်ခွါအီၣ်တဘျုးတၢ်ယါဝံၤ ကဲဖိဒိၣ်ဧၢ ပလဲၤဒီးလီၤတဲဝဲ ယမုၢ်ကဟါန့ၣ်ပှၤပလဲၤတတုၤဒီးဘၣ်ဒီး တဲဝဲပဘၣ်လဲၤတၢ်အံၤဒီနံၤညါ တဲဝဲ တုၤန့ၣ်တဘျီဒုးပျၢ်ထီၣ်ဒီးလီၢ်ဒီးခံဒီးလဲၤ ဒီးဝဲန့ၣ်လဲၤ လဲၤ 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 လဲၤဘၣ်ဒီးမုၢ်ဃ့ၢ်လီၤကအိၣ်ဒီးလၢ 3 နၣ်ရံၣ် 4 နၣ်ရံၣ်နၤဘၣ်ဒီး ပှၤတဝီဖိတဂၤန့ၣ် ကးဒီးလံ ဖါတံၢ်ဒီးနဒၣ်အံၤ အတဘူးဟီၣ်ဒံးဧါ တဲဝဲ 5 နၣ်ရံၣ် 6 နၣ်ရံၣ်န့ၣ်တုၤလီၤ ဖိဒိၣ်တဲဝဲ ဘၣ်ကိၢ်ဘၣ် 5 နၣ်ရံၣ် 6 နၣ်ရံၣ် 5 နၣ်ရံၣ် 6 နၣ်ရံၣ် ပျၢ်ဟီၣ်လီၢ်ဒီးခံလဲၤ လဲၤ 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 လဲၤတုၤဝဲဒၣ်လၢတီၢ်နီၣ်ကစၢၢ်တဝီန့ၣ် တုၤဘျီဒုးဝးလီၤဝဲတဝီပူၤ တၢ်တဝီသးပှၢ်ဟီၣ်ဟဲဘၣ်လၢညါဘျီလံဒီး လဲၤဝဲဒၣ်ရဲၣ်လၢတဝီသးပှၢ်ဟံၣ်န့ၣ် လဲၤဝဲဒၣ်ရဲၣ်လၢတဝီသးပှၢ်ဟံၣ်ဘျီဒုး ပှၤတဝီသးပှၢ်ထံၣ်ထီၣ်ဒီး ဒိၣ်ဖုဧၢ တဲဝဲဒီး နပၢၢ်အီၤလၢမုၢ်ဟါဒီးနကလဲၤဆူလီၤတဲဝဲ. ဒိၣ်ဖု ယတလဲၤနီတဘျီဘၣ်တဲဝဲ ယဟဲဟးဖဲနအိၣ်အံၤဧါတဲဝဲ. ဒီးဟဲထီၣ်လၢဟံၣ်ပူၤဒီး တဲဝဲ ဟဲထီၣ် တဲလၢအဖိအမါန့ၣ် ဖီမ့ၤဖီထီၣ်ထံ ဖီန့ၢ်နမုၢ်ဂၤဖါတံၢ်မ့ၤတဲဝဲ. ဒီးအဖိအမါခီဒုဒီး ဟံးထီၣ်တိၢ်ဟံးထီၣ်တပၢၤသ့ၣ်တံၢ်ထီၣ်မ့ၤတနီၤ ဖီဝၣ်လီၤဖျါသ့ၣ်မုၣ်တနီၤ ဃူယဲတၢ် ဒီး လဲၤဒ့ၣ်ထီၣ်ထံတနီၤ တုၤန့ၣ်တဘျီန့ၣ်န့ၣ် တၢ်ဖီဝဲမ့ၤဖီဝဲထံ ဖီအီၣ်တသူၣ်ဖီအီၣ်ဟီၣ်ဘီၣ် ဖီဝဲဒၣ်မံတဘျီဒုး ကဲဘုးလီၤခွဲးလီၤဝဲဝံၤ အီၣ်မ့ၤတခီ တဲဝဲဒၣ် ဖိဒိၣ်သ့ၣ် ခွါသ့ၣ်တဲဝဲ. တုၤန့ၣ်ဘျီခံဂၤန့ၣ် တီၢ်လီၤအီၣ်ဒီးဝဲမ့ၤန့ၣ် အီၣ် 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 အီၣ်ဝဲဒၣ်မ့ၤဝံၤဘျီဒုး မုၢ်ဟါ တုၤန့ၣ်တဘျီန့ၣ် မုၢ်ဟါဘျီဒုး ဆ့ၣ်နီၤ မၤဒွဲၣ်ထီၣ်မ့ၣ်အူဖးဆါဒီး ဆ့ၣ်နီၤတဲတကိးဒီးဝဲတၢ်န့ၣ် အတမ့ၢ်ဘၣ် တဲဝဲဒၣ်ခွါ ဒိၣ်ဖုဒီး နဟဲမၤလၢမုၢ်ခံတၢ်ဟါ နတဲနဟဲဟးလၢယအိၣ်မ့ၢ်နတၢ်လိၣ်တမံၤမံၤဃီဧါ တဲဝဲ. ဒိၣ်ဖု တဲဝဲဒၣ် ယၤဒုး ယတၢ်လိၣ်ဒုးတအိၣ်ဘၣ် တဲဝဲ. တၢ်မ့ၢ်တၢ်လၢတၢ်ဖိဒိၣ်တဂၤအံၤ တဲဝဲ အတၢ်လိၣ်အိၣ်ဝဲဒီးနၤတစဲးဖိ တဲဝဲ လိၣ်ဘၣ်တၢ်မၤစၢၤလၢနအိၣ် တဲဝဲ. ဒီးတဲဝဲဒီး လိၣ်ဒီးမတၤဒုးတၢ်မၤစၢၤလီၤန့ၣ်ဒုး တဲဝဲ. တဲဝဲဒၣ်ဖါတံၢ်ဧၢ, လၢပတဝီန့ၣ်န့ၣ် ပဘၣ်တၢ်ကိးမံၤလၢတလုၢ်ပှၢ်, တလုၢ်ပှၢ် တလုၢ်တဝီန့ၣ်န့ၣ် တဲဝဲ တၢ်လီၢ်ဒ်ယ့ၢ်ဒီးဒံးဆူၣ်ထီၣ်လီၤ တဲဝဲ မ့ၢ်နနၢ်ဟူဘၣ်ယဲၢ်တလုၢ်ပှၢ်န့ၣ် တဲဝဲ. တဝီသးပှၢ်ဟီဒီး ဆိကမိၣ်ကၠီထံသးဃဲဃဲ, တဲဝဲ ယနၢ်ဟူဘၣ်ဒီးယနၢ်ဟူဘၣ်န့ၣ် ယနၢ်ဟူဘၣ်လၢယဖံယဖုတဲဂုာ်ယၤယဲလီၤ တဲဝဲ, ယလဲၤဘၣ်ဒီးယတလဲၤဘၣ်နီတဘျီဘၣ် တဲဝဲ နတၢ်န့ၣ် အိၣ်လီၤကဒါလၢကီၢ်မုၢ်နုာ်ဃီမး နတၢ်အံၤ တဲဝဲ, ဒီးဖါတံၢ်အိၣ်လီၤကဒါလၢန့ၣ်ဒီး တဲဝဲ ယဘၣ်ဟဲမံဝဲသၢသီကျဲလံ တဲဝဲ, သၢသီကျဲန့ၣ် မ့ၢ်တုၤလၢနအိၣ်ကဲထီၣ်ဝဲလွံၢ်သီဒီးတၢ်တသီအံၤန့ၣ် တဲဝဲ, အံၤနတၢ်အံၤတဘိးဘၣ် ဖိဒိၣ်ဧၢ နတၢ်အံၤ တဲဝဲ ဒီးဘၣ်မတၤဒုလီၤနပှၢ်န့ၣ် ဒီးဝဲနဒူတဝီန့ၣ် တဲဝဲ, တဲတဘၣ်ဘၣ် ဖါတံၢ် တဲဝဲ လၢညါခါဒီး အတဆူက့ၤဘၣ် တဲဝဲ, မၤသးပဟးဃုအီၣ်ဃုအီ ပဟးပှၢ် ပဟးတဂၤဘၣ်ဘျီဘျီ ပဟးဃုခးအီၣ်တၢ်ဖိတၢ်လံၤလၢပှၢ်တလုၢ်ပှၢ်ပူၤန့ၣ် တဲဝဲ, ဒီးတၢ်တမ့ၢ်လၢ ဒူတဝီအိၣ်တဖျၢၣ်ဒုတကးက့ၤဘၣ်တၢ် တဲဝဲ တလုၢ်ပှၢ်ဃၢၤဃီဒု တဝီအိၣ်အဖျၢၣ်လၢ အဆံလၢအကယၤညါက့ၤ တဲဝဲတၢ်, ပှၤအါဂၤဒု ပှၤလဲၤဃုအီၣ်ဃုအီဒု ပှၤထးခိၣ်တဒူဘၣ်ဒု ကအိၣ်တနီၤ တဲဝဲဘၣ်ဒီး, မ့ၢ်တဘျီညါအံၤန့ၣ် တဲဝဲ ဘီၣ်သိၣ်တဒုန့ၣ်န့ၣ် နလဲၤတၢ်က့ၤတၢ်အီၤဒီးတဘူၣ်လၢၤဘၣ် အိၣ်ခိးအီၣ်တၢ်လၢကျဲန့ၣ် အံၤဒီးဖိဒိၣ်ဒီး နတၢ်န့ၣ်ယီၤကိးန့ၣ်ဒီးမ့ၢ် ယယ့ၢ်လၢသုဒူသုတဝီကလီၤပှီၢ်မး တဲဝဲ, ဒီးဖါတံၢ်တဲဝဲဒီး အဃိန့ၣ်န့ၣ် ပလိၣ်ဘၣ်နတၢ်မၤစၢၤ တဲဝဲ ပနၢ်ဟူကၠိလၢပှၤတဲလၢ သရၣ်ကီၢ်သးဝး, သရၣ်ကီၢ်သးဝး ဘၣ်ဃးလၢပှၢ်ဆူၣ်ပှၢ်ဒူ တၢ်ဒူတၢ်ကိးန့ၣ်န့ၣ် အဝဲမၤဝဲဒၣ်န့ၢ်ခဲလၢာ်က့ၢ်လီၤ တဲဝဲ, အဃိန့ၣ်န့ၣ် ပလိၣ်ဘၣ်တၢ်မၤစၢၤလၢနသုသ့ၣ်အိၣ်မး တဲဝဲ, တဲဝဲဒၣ်ယဲဒုးယမၤစၢၤဒုးယမၤစၢၤလၢအဂၤတသ့ဘၣ်, အိၣ်ဒၣ်တၢ်ယကဘၣ်လဲၤတဲစၢၤနၤလီၤ တဲဝဲ, မ့ၢ်လဲၤတဲစၢၤနၤမ့ၢ်န့ၢ်ဒီးန့ၢ်ဝဲ တဲဝဲ မ့ၢ်တန့ၢ်ဘၣ်ဒီးမၤတဘၣ်ယ့ၢ်ဘၣ်, ဒီးတဲဝဲမ့ၢ်ဝဲဖါတံၢ်နတၢ်န့ၣ် ပကလဲၤဒီးပျးလၢဂီၤတဲဝဲ, ခးဘၣ်မံဒီးမံ, ဒီးဝဲန့ၣ်မံ, မုၢ်ဝါဟီၣ်ဒီးဂဲၤထၢၣ်ဖီမ့ၤဖီထံအီၣ်မ့ၤအီထံဝံၤဒီးပျးဟီၣ်လီၢ်ခံလဲၤ, ဒီးဝဲဒၣ်လၢပှၤဒီသိၣ်ကနိဒီးတၢ်ဖးဒိၣ်လၢအကၢ်တဂၤန့ၣ်အအိၣ်န့ၣ် ပှၤတၢ်တဂီၤန့ၣ်ဘၣ်လၢအတၢ်တလဲၤဒံးတၢ်က့ၢ်ဘၣ်နၤ, တဝီသးပှၢ်လဲၤပၢၢ်ဟီၣ်ဒီးအံၤ, ဒီးဖါတံၢ်တဝီသးပှၢ်ဒီး တဲဝဲနဟဲပၢၢ်ဟီၣ်လၢဂီၤတကိၢ်ဒီးမ့ၢ်ဘၣ်ပတၢ်ဒုလီၤ တဲဝဲဒၣ် ယလိၣ်ဘၣ်နတၢ်မၤစၢၤတကဲးဖိ, တဲဝဲဒၣ်အံၤပှၤတၢ်ဖိဒိၣ်တဂၤအံၤ, အလိၣ်ဘၣ်ဒၣ်နတၢ်မၤစၢၤ, တဲဝဲဒၣ်လၢအဒူအတဝီန့ၣ်န့ၣ် ဒ်ယ့ၢ်ဒီးပှၢ်ပှၢ်န့ၣ် ဒ်ဆူၣ်ဟီၣ်လီၤ တဲဝဲ တလုၢ်ပှၢ် တလုၢ်ပှၢ်ဘၣ်တၢ်ကိးအီၤ တဲဝဲ ဘီၣ်သိၣ်အိၣ်ခိးအီၣ်တၢ်လၢကျဲ ပှၤလဲၤတၢ်ဖံးတၢ်မၤအီၤတဘူၣ်လၢၤဘၣ် တဲဝဲ အဃိန့ၣ်န့ၣ် မ့ၢ်သ့မ့ၢ်ဘၣ်ဒီးနသုမၤစၢၤအီၤတထံၣ် တဲဝဲ, ဖါတံၢ်ဧၢ တဲဝဲ ဒီးတဲလၢယၤဒုးယတဝံၤတၢ်ဘၣ်, နကဘၣ်လဲၤတဲလၢယသိၣ်န့ၣ် တဲဝဲ ဒီးမ့ၢ်ကၢ်န့ၢ်ခီဒီးလဲၤဂုာ်ပှၤမး တဲဝဲ, လဲၤဒီးလဲၤ အဝဲခီဒုးတပိာ်အါတဲအါယ့ၢ်ဘၣ်ဘၣ်ဒီးပှၤလၢညါမ့ၢ် တုၤန့ၣ်တဘျီပျၢ်ဟီၣ်လီၢ်ခံလဲၤ, ဒီးဝဲန့ၣ်လဲၤ လဲၤ လဲၤ လဲၤတုၤဒီးလၢ အဝဲပာ်ကနိဒီးတၢ်ဖးဒိၣ်လၢအဆူၣ်ကတၢၢ်တဂၤန့ၣ်အိၣ်န့ၣ် ဒီးသိၣ်ဒီးတဲဝဲဒၣ်ဒီး နဟဲပၢၢ်ထီၣ်ဂီၤလီၤ တၢ်တဂီၤညါဒီး မ့ၢ်နကလဲၤနကက့ၤဆူလီၤ နတၢ်လိၣ်တၢ်မ့ၢ်အိၣ်မတၤဒုလီၤ တဲဝဲ. သိၣ်တဲဝဲဒၣ် ဖါတံၢ်တဝီသးပှၢ်ယၤ အဲၣ်ဒိးဟဲအိၣ်တကိးနၤ တဲဝဲ. ဟဲအိၣ်တကိးဒီးဟဲအိၣ်တကိးယၤ တဲဝဲ. တုၤန့ၣ်တဘျီဒီး တဲဝဲ ဘၣ်မတၤဒုလဲၣ် ဖါတံၢ်တဝီသးပှၢ် နတၢ်လိၣ်မတၤဒုလဲၣ် နတဲပျးယၤတထံၣ် တဲဝဲ. အတမ့ၢ်ဘၣ် ဖိဒိၣ်တဲဝဲ, တမ့ၢ်လၢယၤဒုတမ့ၢ်ဘၣ်, အံၤတၢ်ဖိဒိၣ်တဂၤအံၤအိၣ်လၢ တလုၢ်တဝီန့ၣ် တဲဝဲ, တလုၢ်ပှၢ် တလုၢ်ပှၢ် တလုၢ်ပှၢ်တဝီန့ၣ် တဲဝဲ လိၣ်ဘၣ်နသုတၢ်မၤစၢၤ တဲဝဲဒၣ်, အသုတဝီန့ၣ်န့ၣ် ဒ်ယ့ၢ်ဒီးဒ်အၢထီၣ်လီၤ တဲဝဲ. ပၢၢ်တုၤလၢ ပှၤလဲၤဖံးလဲၤမၤ ပှၤလဲၤလၢပှၤသံၣ်ပှၤဃုာ်ပှၤစ့ပှၤနၤန့ၣ် ပှၤလဲၤတဘူၣ်လၢၤဘၣ် တဲဝဲ ဘီသိၣ်ဖးတံၢ်တဒုန့ၣ် တၢ်အိၣ်ခိးအီၣ်တၢ်လၢကျဲမးမး တဲဝဲ အံၤဒီး ဖါတံၢ်ဧၢ, ယၤဒုး ယတဒ်သိးလၢညါလၢၤဘၣ် တဲဝဲ, ယညါအိၣ်ထီၣ်လံမၤတဘၣ်ဘၣ် တဲဝဲ, ဒီးလၢနလိၣ်ဘၣ်တၢ်မၤစၢၤ ဒီးနမ့ၢ်လၢဒူခိၣ်သဝီခိၣ်ဘျီဒုး နကဘၣ်လဲၤအိၣ်တကိးတဲတကိးတၢ်ဒီး ယဖိခွါတၢ်လံဘီမဲန့ၣ် တဲဝဲ. အံၤဒီး မ့ၢ်ကန့ၢ်ခီဒုးဒီးလဲၤဂုာ်ပှၤယၤ တဲဝဲဒၣ် ဖိဒိၣ်. အံၤဒီးဝဲခီဒုးတမၤယံာ်မၤနီၢ် တပိာ်အတဲအက့ဘၣ် ယုၢ်လီၤခီဒီးလဲၤဒီးလဲၤ တဲဝဲ. ယလီၢ်ခံလဲၤဃီဒီးဝဲလၢတၢ်လံဘီမဲအိၣ်န့ၣ် လဲၤတုၤဒီးဘၣ်လၢတၢ်လံဘီမဲန့ၣ်န့ၣ် တၢ်တနံၤန့ၣ် အတလဲၤတၢ်ယံာ်ဘၣ် အိၣ်လၢဟံၣ်ယ့ၢ်လီၤဒီမိၢ်ဝၤခံဂၤန့ၣ် ဆ့ၣ်နီၤသိးဆှါဃဲဃဲ, ဒီးအပၢ်ဟဲပၢၢ်ထီၣ်ဒီးပၢ်ဒီးနဟဲပၢၢ်ထီၣ်မးလၢ မုၢ်ထူၣ်ထီၣ် မုၢ်ထူၣ်ခါတဲဝဲဒီးန ကလဲၤကက့ၤက့ၤဆူလဲၣ် နဟဲမၤတဘျုးလၢအဂၤညါတဲဝဲ ထီၣ်အိၣ်ဘှံးထီၣ်အိၣ်သါလၢဟံၣ်ပူၤ မ့ၢ်သုအီၣ်မ့ၤအီထံဝံၤလံဧါ, တဲဝဲဒၣ်တအီၣ်ဘၣ်ဒံးဝဲလဲၣ် တဲဝဲတၢ်ပဟဲ လူမဂီၤလံ တဲဝဲ ဟဲဒီးဟဲလၢနပၢ်သိၣ်အိၣ် ပၢ်သိၣ်အိၣ်ဝံၤ ဟဲပၢ်အိၣ်ပၢ်မၢဟဲဒီးလၢနအိၣ်ဒီးတဲဝဲ, အံၤတဲလၢအမါဂုၢ်ဖးဒိၣ်ကစၢ်မုၣ်ဂၤန့ၣ် တဲဝဲပှၤမုၣ်ပှၢ်ဧၢ ဖီထီၣ်မ့ၤဖီထံ ပှၤတမှံၤဟဲတုၤ, အမါခီဒုးတပိာ်အတဲအက့ဘၣ် ပှၤလၢပျၢၤတၢ်ဃူဝဲ ဒီးအမါန့ၣ်ဖီတိၢ်ဖီတပၢၤ ဖီထီၣ်ဝဲမ့ၤ ဖီထီၣ်ဝဲထံတၢ်ဝံၤဘျီ မ့ၤမံထံတသူမံဘျီ ဘုးလီၤခွဲးလီၤဝဲ အီၣ်မ့ၤလီၤ တဲဝဲအီၣ်တကိး, ကၠီၣ်လီၤအီၣ်ဝဲမ့ၤတကရၢန့ၣ် ကျဲးကျါ ကျဲးကၠါ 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 ဘၣ်ဒီး ဂုၢ်ဖးဒိၣ်ကစၢ်မုၣ်န့ၣ် ဖီအီၣ်တၢ်ကဝံၣ်က့ၤ ယဆိကမိၣ်တၢ် ကဲဝဲမးမဲာ်ယံၤညါယံၤဒီး ဒိၣ်ပိာ်မုၣ်ပျၢ်ယံၤဒီး အီၣ်တကိး အီၣ်တကိးဝဲဒၣ်ဝံၤဘျီဒုး ပာ်လီၤတဘျုးသဲးသၣ် လၢအီမိၢ်တဒူၣ်ဒီးအီဝဲမိၢ် လၢအီၣ်တဘျုးဒူၣ်ဒီးယါထီၣ်တဘျုးတၢ်ယါဒီးဆ့ၣ်နီၤအီၣ် ပိာ်တကိးတဲတကိးဝဲဒၣ်န့ၣ် တဲဒၣ်တမ့ၢ်ဘၣ် ပၢ်ဒီးနဟဲလၢယအိၣ်ဒီးမ့ၢ်နတၢ်လိၣ်အိၣ်တမံၤမံၤဧါ. ဖိခွါတၢ်လံၣ်ဘီမဲဧၢ, တဲဝဲဒၣ်တၢ်လိၣ်ဒုးတၢ်လိၣ်ဒံးအဂၤတအိၣ်ဘၣ် တဲဝဲ ဒ်သိးလၢအပူၤကွံာ်လၢညါလၢညါတၢ်ဂ့ၢ်တဒူၣ်န့ၣ်လီၤမး တဲဝဲ. အံၤဒီးမတၤဒုးတၢ်ဂ့ၢ်လီၤ တဲဝဲဒၣ်, မ့ၢ်နဖါတံၢ် နဖါတံၢ်တဝီသးပှၢ်စ့ပၠးနၤန့ၣ် တဲဝဲ, သံကွၢ်လီၤန့ၣ်, ဒီးဖါတံၢ်တဝီသးပှၢ်ဒီးမတၤဒုးလၢတၢ်ဂ့ၢ်တၢ်ကျိၤလီၤ တဲဝဲ, နတဲပၠးကွၢ်ယၤတကဲးဖိ. အံၤ တဲဝဲဒၣ် ဖိဒိၣ်အံၤ တၢ်ဖိဒိၣ်လၢတဂၤအံၤ အိၣ်တဝီလၢတလုၢ်တဝီန့ၣ် တဲဝဲ. အပှၢ်တပှၢ်န့ၣ် တဲဝဲမံၤလၢတလုၢ်ပှၢ်, တလုၢ်ပှၢ်တဲဝဲ. တဲပၠးဝဲဒၣ်ခီဒုဒီး တကးပၠးလၢအကစၢ်န့ၣ် တဲဝဲဒၣ်မ့ၢ်အလိၣ်ဘၣ်တၢ်မၤစၢၤလၢမတၤဒုအပိာ်စၢ်န့ၣ် ဒီးတဲဖိဒိၣ်ဒီး နလိၣ်ဘၣ်မတၤဒုတၢ်မၤစၢၤလဲၣ် တဲဝဲ. အံၤ ဖါတံၢ် ပလိၣ်ဘၣ်သုတၢ်မၤစၢၤန့ၣ် ပလိၣ်ဘၣ်ဖးဒိၣ်လီၤ တဲဝဲဒၣ် တၢ်ဂ့ၢ်ကီလၢပဂီၢ်န့ၣ် အိၣ်ဝဲဒၣ်အဃိ ပတဝီန့ၣ်န့ၣ် လၢညါန့ၣ်န့ၣ် တမ့ၢ်လၢအဆူၣ်ထဲန့ၣ်တီၤက့ဘၣ် ပှၢ်တပှၢ်န့ၣ် တဲဝဲ တလုၢ်ပှၢ်န့ၣ် ပဟးဃုခးအီၣ်တၢ်ဖိတၢ်လံၤ ပဟးလၢမံၤခိၣ်ပှၢ်လၢ် ပလဲၤတဂၤဘၣ်ဘျီဘျီ တဲဝဲ ပတဘၣ်တၢ်နီတမံၤဘၣ်. စးအီၣ်န့ၢ်ဖဲပူၤကွံာ် 2 နံၣ် 3 နံၣ်န့ၣ် တဲဝဲ တၢ်လီၢ်ဒုးဒ့ယ့ၢ်ဒီးဒ့ဆူၣ်အီၣ်လီၤ တဲဝဲ. နလဲၤဃုခးအီၣ်တၢ်န့ၣ် တဲလၢၤတဂ့ၤ တဲဝဲ တၢ်ပီးလီၤတုၤလၢ နကလဲၤတၢ်ဖံးတၢ်မၤ နကလဲၤလၢသံၣ်လၢဃုာ်န့ၣ် လဲၤတဘူၣ်လၢၤ တဲဝဲ ဘီၣ်သိၣ်ဖါတံၢ်တဒုန့ၣ် အိၣ်ခိးအီၣ်တၢ်လၢကျဲန့ၣ် တဲဝဲ. အဃိန့ၣ်န့ၣ် ပဒူဖိတဝီဖိဒုး ဘၣ်တၢ်ကီတၢ်ခဲဒ့ယ့ၢ်ဒ့နးဟီၣ်လီၤ တဲဝဲ. နသုမ့ၢ်တမၤစၢၤပှၤဘၣ်ဒီး ယဆိကမိၣ်ခါဆူညါဃီဒုးကနးနီၢ်အလီၢ်ဒံး တဲဝဲ. ဒီးတဲဝဲဒၣ်မ့ၢ်ကန့ၣ်တခီဒုး လၢယၤဒုးယတဝံၤတၢ်က့ဘၣ်, တဲဝဲဒၣ်ယကဘၣ်လဲၤတဲလၢယဖိခွါကီၢ်သးဝးန့ၣ်, ပှၤတဝီဖိတဂၤန့ၣ် အၢ ကီၢ်သးဝး ကီၢ်သးဝး နၢ်ဟူဘၣ်လၢအမံၤလီၤ ထံၣ်ဘၣ်ကစၢ်ဘၣ် ဘၣ်သးထံၣ်တၢ်ဒုး ဒီးဖိဒိၣ်ဒီးတဲဝဲဒၣ်ဒီး အလဲၤအိၣ်ဆူလီၤ တဲဝဲဒီး ယမၢအိၣ်ခိးစ့ဒီး အိၣ်လၢစ့ဒဲန့ၣ် တဲဝဲ, မ့ၢ်ကန့ၣ်ဒီးပလဲၤဆိယၤ တဲဝဲ လၢဂီၤဒီးအသုကက့ၤဂီၤဝဲ ဒီးလဲၤဒီးလဲၤယၤ တဲဝဲဒၣ်, တုၤန့ၣ်တဘျီဒုးပျဲထီၣ်ကျဲလဲၤ ဒီးဝဲန့ၣ် လဲၤ လဲၤလဲၤလဲၤ အတၢ်န့ၣ်မုၢ်ဃ့ၢ်လီၤကအိၣ်ညီ 2 နၣ်ရံၣ် 3 နၣ်ရံၣ်ဃၣ်ဃၣ်လၢန့ၣ်က့လီၤ. တုၤန့ၣ်တဘျီန့ၣ်န့ၣ် ဘၣ်လၢကီၢ်သးဝးန့ၣ် တၢ်တနံၤန့ၣ် အအိၣ်ဘှံးက့ အတမၤတၢ်မၤက့ဘၣ်ဘၣ်ဒီး တပဲပျီတၢ်က့ဘၣ်, လဲၤဒီးဘၣ် ဒီးပၢ်ဒီးတဲဝဲဒၣ်ဒီး သုဟဲပၢၢ်ထီၣ်ဒီးမုၢ်ကဟါလီၤဒီးတဲဝဲ, မ့ၢ်မတၤဒုးတၢ်လိၣ်အိၣ်လီၤနတၢ်အံၤ, သ့ၣ်ညါဘၣ် ဖိခွါတဲဝဲဒီး ကနၣ်လၢနဖုတဝီသးပှၢ်တဲနၤန့ၣ် မတၤဒုးတၢ်ဂ့ၢ်လဲၣ်. တုၤန့ၣ်တဘျီဒုးဖုလံၤဧၢ, တဝီသးပှၢ်တဲအီၤ ဖုလိၣ်ဘၣ်ဒီးနတၢ်မၤစၢၤတကဲဖိ တဲဝဲ, တကဲဖိဘၣ်ဖးဒိၣ်ညါတဲဝဲ. အဃိန့ၣ်ဒီးအံၤ ဖိအဝဲ ဖိဒိၣ်ခွါတဂၤအံၤ တဲဝဲဒၣ် အလိၣ်ဘၣ်နတၢ်မၤစၢၤ တဲဝဲ, လၢအဒူအတဝီန့ၣ်န့ၣ် အပှၢ်တပှၢ်န့ၣ် ဒံးယ့ၢ်ဒီးဒံးဆူၣ်ထီၣ်လီၤတဲဝဲ. ဆူၣ်အတဆူၣ်အပၢၢ်တုၤလၢ ခါခါအံၤတဘျီ ပှၤကလဲၤတၢ်ဖံးတၢ်မၤန့ၣ်မး ပှၤလဲၤတဘူၣ်လၢၤဘၣ် တဲဝဲ, ဘီၣ်သိၣ်တဒုန့ၣ်န့ၣ် အိၣ်ခိးအီၣ်တၢ်လၢကျဲမးမးလီၤ. ဒီးဖါတံၢ်ဒီးအတဝီန့ၣ် အိၣ်ဖးယံၤဧါ တဲဝဲ. တအိၣ်လၢကီၢ်မုၢ်နုာ်တခီန့ၣ် အဝဲခွါဧၢ တဲဝဲဒၣ် ပှၤတဝီဖိတဂၤန့ၣ် တဲဆၢဒီး အဝဲယတဝီဒုး ဘၣ်တၢ်ကိးအမံၤလၢတလုၢ်တဝီ, တလုၢ်တဝီတဲဝဲ, ပှၢ်တပှၢ်န့ၣ် ဘၣ်တၢ်ကိးအမံၤလၢတလုၢ်ပှၢ်, တလုၢ်ပှၢ်တဲဝဲ. တၢ်လၢအဖုဒီးအပၢ်န့ၣ် မ့ၢ်သုနၢ်ဟူဘၣ်ယဲဧါ ကီၢ်သးဝးကၢ် ဒီးဖုဒီးပၢ်တဲအီၤ ပနၢ်ဟူဘၣ်ဒီးပနၢ်ဟူဘၣ် ပှၢ်တပှၢ်န့ၣ် လၢညါခါဒုး အမံၤဒုးအမံၤအိၣ်ယဲတကဲတမှဲန့ၣ်, နာ်က့ဒုးလၢညါဒုးအတထဲန့ၣ်တီၤဘၣ်တဲဝဲ. ဒီးတဲဝဲဖဲပူၤကွံာ် 2 နံၣ် 3 နံၣ်အံၤန့ၣ်လီၤ အတၢ်ဆူၣ်ထီၣ်ကဒါတဲဝဲ. ဒီးနလဲၤမၤစၢၤအီၤ ဖိခွါဧၢ တဲဝဲဒီးနမၤစၢၤမ့ၢ်သ့ တဲတဘၣ်ဘၣ် တဲဝဲဒၣ် ပၢ်ဧၢ ယဲဒၣ်ဒုး ယတၢ်သ့တၢ်ဘၣ်ဒီးယၤဒီးတအိၣ် အါအါဂီၢ်ဂီၢ်ထဲန့ၣ်တီၤက့ဘၣ် တၢ်မ့ၢ်တၢ်တမံၤလၢ ပှၢ်ဒုး ပှၢ်ဒ့ဆူၣ်န့ၣ် ယယီၢ်ဒ့မုၢ်ဃီ တဲဝဲယဲ. ပှၤတဝီဖိတဂၤန့ၣ် သးခုထီၣ်ဝဲန့ၣ် မ့ၢ်ဒီး မ့ၢ်ဘၣ်လဲၤဒီးပလဲၤယၤ တဲဝဲ မၤတဘၣ်ဘၣ် တဲဝဲဒီး မ့မ့ၢ်တၢ်တမံၤမံၤဒီး ပကတဲကွၢ်မၤနီၤ ဒ်သိးဒီးဆၢကတီၢ်ခါခါဒုး ထံကီၢ်ဒီးပှၤကလုာ်ဂီၤယလီၤ အတၢ်န့ၣ် မ့ၢ်ဘၣ်လဲၤဒီးပလဲၤလီၤယၤ ပၢ်တဲဝဲ. နမ့ၢ်လဲၤဃီဒုးဒီးကတဲာ်ကတီၤ နထၢၣ်ခိၣ်မီၢ်ပူၤ တဲဝဲ ဆွံလီၤနကူနကၤ က့ၤလီၤမံဖးအီၤလၢတဝီပူၤ တဲဝဲ. က့ၤလီၤမံဖးလၢဟံၣ်ဒီးမုၢ်ဝါထီၣ်ဒီးသုဟးထီၣ်ဘၣ်ကဂီၤဝဲတကဲး. တုၤန့ၣ်တဘျီကီၢ်သးဝးန့ၣ် ဟံးန့ၢ်ဒီးအဆ့ကူဆ့ကၤဒီးဆွံလီၤထၢၣ်ပူၤဒီးပျၢ်ထီၣ်ဒီးဝဲပှၤခံဒီးက့ၤလီၤဒီးဝဲလၢတဝီပူၤန့ၣ် က့ၤလီၤက့ၤလီၤက့ၤလီၤဝဲဒၣ်တုၤလီၤလၢတဝီပူၤဘျီဒီး မၤသးမုၢ်ဘိကခံးညီက့ၤနၤ. မုၢ်ဘိကခံးဒုးတၢ်အံၤ ယလဲၤတဲဒၣ်ဒီး ယတကိးချုးဒံးမ့ၢ်ကီၢ်သးဝးန့ၣ် က့ၤထီၣ်ဒၢးပူၤတချုးဘၣ် ကွံာ်ကၠိထီၣ်အထၢၣ်လၢသၣ်လၣ်ပူၤန့ၣ် ဘိကရီလဲၤလီၤစံၣ်ဝဲလၢအတကိးအိၣ်န့ၣ် လဲၤကိးတကိးဝဲကီး အတကိးထံၣ်ဒီး ဘၣ်လီၤတၢ်တဲဝဲ. တဲဝဲလၢဂီၤန့ၣ်န့ၣ် သုတၢ်လဲၤတၢ်က့ၤအိၣ်ဧါ. အိၣ်ဒုးအိၣ်ဝဲအရၣ် တဲဝဲဒၣ် မ့ၢ်ကၢ်န့ၣ်ခီန့ၣ်န့ၣ် အဘၣ်တမံၤမံၤဧါ တဲဝဲ. အမ့ၢ်ဘၣ်ဃီဒုး ပတၢ်ဖံးတၢ်မၤန့ၣ် ပပာ်တီၢ်သ့လီၤမး တဲဝဲ. တဲဝဲ အဘၣ်ဒုးတဘၣ်နီတမံၤက့ဘၣ် တဲဝဲ နာ်က့ယတၢ်လိၣ်တဲတၢ်ဒီးသုအိၣ်တစဲးဖိမး တဲဝဲ လၢဂီၤန့ၣ်န့ၣ် မ့ၢ်သ့မ့ၢ်ဘၣ်ဒီးလဲၤတၢ်မၤတဂ့ၤ တဲဝဲ ယကဟဲလီၤအိၣ်တကိးသု တဲဝဲ, ခါခါအံၤဒီးမုၢ်ဟါလံ ပတဲတကိးတၢ်ဒီး ပတဲတကိးတၢ်တချုးလၢၤဘၣ် တဲဝဲ ယကဘၣ်က့ၤလုၢ်ထံလုၢ်နိဒံး တဲဝဲ, အိၣ်ဒီးမ့ၢ်ဘၣ်အိၣ်ခိးနၤဒီးပကခိးယၤ, အဝဲအတကိးခံဂၤန့ၣ်တဲအီၤ, တဲဝဲ ခဲဂီၤန့ၣ်လဲၤအီၤတၢ်နီတဂၤတဂ့ၤ, တုၤန့ၣ်တဘျီကီၢ်သးဝးက့ၤထီၣ်ကဒါဒီးလၢဟံၣ်ဒီးက့ၤလုၢ်ဝဲထံလုၢ်ဝဲနိ, အီၣ်မ့ၤအီထံဝံၤခါဘၣ်တီၢ်လီၤဒီးမံဒီးဝဲန့ၣ် မံ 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 မံမုၢ်ဝါဘျီဒီးလဲၤလီၤဒီးဝဲလၢအတကိးအိၣ်န့ၣ် လဲၤလီၤဝဲဒၣ်လၢအတကိးအိၣ် အတကိးဃီဒီး အိၣ်ခိးပာ်ခိၣ် ready ဘၣ်မးမးလီၤ ယကနၣ်ဘၣ်ဒီး ကဲ တဲဝဲဒၣ်ရၣ်ဒီး နတၢ်လိၣ်တဲတၢ်ဒီးပှၤမတၤဒုအိၣ်လဲၣ် တဲဝဲ နတဲပၠးတထံၣ် အတမ့ၢ်ဘၣ် တဲဝဲဒၣ် မ့ၢ်နသုဘၣ်သးဟးပှၢ်ယဲဧါ, အိၣ်ဒီးနမ့ၢ်ဟးဒုးပဘၣ်သးဟးဝဲ တဲဝဲလံ, ပအိၣ်ခိးကွၢ်လၢနၤလီၤဒီးရၣ် တဲဝဲ, မ့ၢ်နမ့ၢ်လဲၤဒုးပလဲၤဝဲ တဲဝဲ တဲဝဲခါခါအံၤန့ၣ် ပကလဲၤဟးပှၢ်တဘ့ၣ် တဲဝဲဒၣ် ပှၢ်တဘ့ၣ်န့ၣ် နၢ်ဟူကၠိလၢပှၤတဲဒုး နာ်က့ဖးဆူၣ်ညါ တဲဝဲ, ပၢ်တၢ်ကိးအမံၤလၢတလုၢ်ပှၢ်, တလုၢ်ပှၢ်မ့ၢ်နသုနၢ်ဟူဘၣ်ဘျီဘျီယဲဧါ တဲဝဲ အတကိးခံဂၤန့ၣ် ဆၢထၢၣ်တယာ်ထံဝဲတၢ်န့ၣ်, တဲဝဲဒၣ်ရၣ်လၢညါယဖုဖးဒိၣ်န့ၣ်န့ၣ် ကိးပယၤယၤတဘျီ တဲဝဲ တလုၢ်ပှၢ်တလုၢ်တဝီ, ဒီးတဲဝဲဘၣ်လဲၤဖးယံၤညါမး ရၣ်တၢ်န့ၣ် အိၣ်ကဒါလၢကီၢ်မုၢ်နုာ်တခီမး တဲဝဲဒၣ် သ့ၣ်ညါဘၣ် တဲဝဲ ယဲ ယတနၢ်ဟူဘၣ်နီတဘျီက့ဘၣ် တဲဝဲတၢ်, ဒီးယဖုဃီဒီးယကးအီၤနၢ်ဟူဘၣ်ဝဲ တဲဝဲ, အတၢ်တဆူၣ်ထဲန့ၣ်တီၤက့ဘၣ် တဲဝဲလၢညါ ခါခါအံၤတဘျီဒီး အတၢ်ဟဲဆူၣ်ထီၣ်ကဒါ တဲဝဲ, မ့ၢ်ကန့ၣ်ဃီဒီး ကတဲာ်ကတီၤဟီၣ်ပာ်သုထၢၣ်ခိၣ်မီၢ်ပူၤ တဲဝဲ တကၠိၢ်ဖိန့ၣ် ယကဟဲလီၤအိၣ်ကၠိၢ်သု တဲဝဲ, တဲဝဲ တုၤန့ၣ်တဘျီ အတကိးခံဂၤန့ၣ် ကတဲာ်ကတီၤထီၣ်ဝဲထၢၣ်ခိၣ်မီၢ်ပူၤ ကီၢ်သးဝးက့ၤထီၣ်ဘျီ, အီၣ်ဝဲမ့ၤအီၣ်ဝဲထံဝံၤဘျီ တဲလၢအမိၢ်န့ၣ် ကတဲာ်ကတီၤဟီၣ်ပာ်န့ၣ် ယထၢၣ်ခိၣ်မီၢ်ပူၤ ယကစၢ်ကကတဲာ်ကတီၤကျိချံပှၢ်သၣ် တဲဝဲ အမိၢ်ဃီဒုးမၤဆွံလီၤန့ၢ်ဝဲတၢ်ကူတၢ်ကၤယါန့ၣ်ဂၤသၢ ယဆိကမိၣ်, အဝဲခီကတီၤထီၣ်ဝဲလၢကျိချံပှၢ်သၣ်န့ၣ် ဘျါအ့ၣ်ဘျါဆံၣ်ဆွံလီၤပာ်ဝဲဒၣ်တ့ တ့ဘျီဒုးပှၤ, ဝံၤဘျီချီထီၣ်ဝဲဖိဆံၣ်သၣ်န့ၣ် ပှ့ၤန့ၢ်ဝဲအမိၢ်ခိၣ်ပၢ်ခိၣ်ဘူၣ်လီၤဘါလီၤမိၢ်ဝံၤဘျီဒုး လဲၤယ့ၢ်လီၤနၤ ယူၢ်လီၤခီၣ်လဲၤကိးတကိးဘျီတကိးဖုလီၤကျဲကျါကျဲကျါလဲၤဃီၤလၢတဝီသးပှၢ်ဟံၣ်န့ၣ်, ကဲ တဲဝဲတဝီသးပှၢ်မ့ၢ် ပှၤတမှံၤခံဂၤန့ၣ်ဝံၤလံဧါ, တဲဝဲ ဝံၤလံ တဲဝဲ အိၣ်ခိးလီၤပာ်သုခိၣ်ဖးယ့ၢ်လံ တဲဝဲ ကဲ တဲဝဲ မ့ၢ်ကန့ၣ်ခီဒုးပလဲၤလီၤ တဲဝဲ, ပျးထီၣ်ဒီးဝဲပှၤခံလဲၤ ဒီးဝဲန့ၣ်လဲၤ လဲၤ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 တုၤဒီးဝဲလၢ တပျၢ်ကၠိတဝီန့ၣ်န့ၣ်, တပျၢ်ပှၢ်တဝီဘျီဒီးမုၢ်ဟါဒီးဝဲန့ၣ်, မုၢ်ဟါဒီးဘျီဒုးပှၤ တုၤန့ၣ်တဘျီဒုး တဲဝဲကဲ မ့ၢ်ကန့ၣ်တခီန့ၣ်န့ၣ် အဝဲဒၣ် ပကဘၣ်မံဒီးဒီးတဝီသးပှၢ်ဖဲအံၤလီၤ တဲဝဲ တဝီသးပှၢ်ထံၣ်ထီၣ်ဒီးကီၢ်သးဝးဒီတကိးခံဂၤသၢဂၤန့ၣ်ဘျီအံၤ တဲဝဲ တဲလၢဖိမါန့ၣ် ဖီထီၣ်မ့ၢ်ဝ့ၢ်သံလီၤ ဆီဆီမိၢ်ဒံၣ်ဒီးခံဘ့ၣ်သၢဘ့ၣ်တဲဝဲ, ကီၢ်သးဝးတဲအီၤ ဖါတံၢ်ဧၢ မၤတၢ်ကန့ၣ်တဂ့ၤ သုဝဲသုကဘၣ် ဘျုးအီၣ်တၢ်မၤအီၣ်တၢ်အိၣ်ဒံး တဲဝဲဒီးသုတၢ်ဖိတၢ်လံၤဒီးမၤဂီၤကန့ၣ်တဂ့ၤ, ပှၤလၢသုကစၢ်ဂီၤတဲဝဲ, ပဝဲဒၣ်န့ၣ်တလိၣ်ထဲန့ၣ်တီၤဘၣ် အံသၣ်ညၣ်အုၣ် ညၣ်အုၣ်မ့ၢ်အိၣ်န့ၣ် ပအီၣ်ဝံၤလီၤတဲဝဲ, အလါတဘၣ်နီတမံၤဘၣ်ဖိဒိၣ်တဲဝဲ, ပဝဲဒၣ်အံၤ လၢနဃိလီၤ ပအိၣ်ခုၣ်ဆါသးဘၣ်ဂ့ၤ တဲဝဲ ပအိၣ်ခုၣ်ဘၣ်ဂ့ၤ မ့တမ့ၢ်ဘၣ်န့ၣ် ပ လီၤဘှးသံလၢာ်လံတဲဝဲ, တၢ်တဒူၣ်န့ၣ်န့ၣ် အတဘၣ်နီတမံၤဘၣ် ကီၢ်သးဝးတဲအီၤ တၢ်လၢပူၤတ့ၢ်ကွံာ်ပူၤတ့ၢ်ကွံာ်လီၤ ပမၤဝံၤဘျီန့ၣ်န့ၣ် ဝံၤလီၤတဲဝဲ, တုၤန့ၣ်တဘျီဒီး ပှၤမၤသံလီၤ ပှၤတ့ၤအီၣ်ဖီအီၣ်ဝံၤ ကၠီၣ်လီၤအီၣ်ဝဲကျဲကျါကျဲကျါ အီၣ်ဝဲဒၣ်ဝံၤဘျီဒီး မံဒီးဝဲန့ၣ် မံ မံ မံဝဲဒၣ်ဒုး ပှၤမုၢ်ဝါဒီးဘျီ ပှၤဂဲၤထၢၣ်ဖီန့ၢ်ဒီးအမ့ၤအထံတၢ်, ပှၤဘိၣ်ထီၣ်ပာ်န့ၢ်အမ့ၤအထံ, ပှၤဆွံလီၤပာ်န့ၢ်အီၤတဂၤတဘိၣ်တဂၤတဘိၣ်ဘျီဒုး ဝံထီၣ်ထၢၣ်ဝံထီၣ်မီၤဒီတကိး ခံဂၤသၢဂၤန့ၣ် သၢဂၤလွံၢ်ဂၤ ယဲၢ်ဂၤ နီၢ်နီၢ်ကဲထီၣ်ကဒါယဲၢ်ဂၤဒီးမး, ပျၢ်ထီၣ်လီၢ်ခံဒ်ဒီးလီၤနၤ ဒ် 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 လဲၤက့ၤ က့ၤ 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 တုၤကိးဝၣ်ဘျီပှၢ်ဘျီဒုး မုၢ်ထူၣ် မုၢ်ထူၣ်ဘျီဒုး ဘှၢ်လီၤအီၣ်ဝဲမ့ၤန့ၣ် အီၣ်မ့ၤအီၣ်ထံဝံၤဒီးတဘျီဒုး လဲၤဒီးလီၤ လဲၤ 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 က့ၤတုၤဒီးဝဲလၢ ပှၢ်ဒ့ၣ်မုၢ်တဝီန့ၣ် မုၢ်ဟါဒီးဝဲန့ၣ် မုၢ်ဟါဒီးတဘျီဒုး မၤတဘၣ်ဘၣ် အဝဲဘၣ်မံတ့ၢ်ဒီးဖဲအံၤလီၤ. ပှၢ်တဝီသးပှၢ်န့ၣ် ထံၣ်ထီၣ်ဒီးကီၢ်သးဝးဒီး ဒီတကိးသၢဂၤန့ၣ် အ့ တဲလၢအဖိမါန့ၣ် မၤသံလီၤ ဆီဖါအိၣ်အိၣ်နီၢ်ခံဘ့ၣ်တဲဝဲ, ဖီအီၣ်ဝံၤပသရၣ်တဲဝဲ, ပှၤအံၤ ကီၢ်သးဝးတဲအီၤ မၤတၢ်ကန့ၣ်တဂ့ၤ, သုကဘၣ်ပာ် တၢ်လုၢ်သုမၤအီၣ်သုဘုသုဟုသုသံၣ်သုဃိးန့ၣ် သုကဘၣ်လုၢ်အီၣ်လုၢ်အီတၢ်ဒ့ၣ်, ကီၢ်သးဝးတဲအီၤ, အလါတလိၣ်ဘၣ်ရၣ်တဲဝဲ, ပှၤပတၢ်အိၣ်ဒီဒူၣ်တဲဝဲ, ကိၢ်တဂ့ၤ တုၤဒဲးတဘျီဒီး ပှၤဖီဒီးတသူမ့ၤဖိထံဖိမံဘျီဒီး ပှၤကၠီလီၤအီၣ်ဒီးဝဲန့ၣ်, အီၣ်အီၣ်အီၣ်ဝဲဒၣ်ဝံၤဘျီဒုး တၢ်ဆံၣ်နီၤပိာ်တကိးတဲတကိးခါဘၣ်မံဒီးတီၢ်လီၤမံဒီးဝဲန့ၣ် မံ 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 မံခါဘၣ်ဘျီ ပှၤဂဲၤထၢၣ်ဖီန့ၢ်ဒီးအမ့ၤအထံ ပှၤဖီန့ၢ်အမ့ၤအထံဝံၤဘျီ တၢ်ဘိၣ်ထီၣ်န့ၢ်ဝဲဂၤဘိၣ်ဂၤဘိၣ် ဆွံလီၤပာ်န့ၢ်ဝဲဒၣ်တဂၤလၢထၢၣ်ပူၤ တဂၤလၢထၢၣ်ပူၤဒီးတသူဟီၣ်ဘီၣ် တၢ်ဂဲၤထၢၣ်အီၣ်ဝဲမ့ၤအီၣ်ဝဲထံဝံၤဘျီဒုးကဲ တဲဝဲဒၣ်ခါဘၣ်လဲၤဒီးလံ တုၤဒဲးတဘျီန့ၣ် လွံၢ်ဂၤယဲၢ်ဂၤန့ၣ် ပျၢ်ထီၣ်လီၢ်ခံဒ်ဒီးဝဲန့ၣ် လဲၤ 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 တုၤဒီးဝဲလၢ မဲာ်လ့ပျီခၢၣ်သးလၢသ့ၣ်တခိၣ်န့ၣ်ခီၣ်ထံးဘျီဒီးပှၤ တဲဝဲဒၣ်ပကအီၣ်မ့ၤဖဲလီၤအံၤ, ဆ့ၣ်နီၤအီၣ်ဒီးဝဲမ့ၤန့ၣ် မုၢ်ထူၣ်ဒီးတၢ် အီၣ်ဝဲမ့ၤလွံၢ်ဂၤယဲၢ်ဂၤန့ၣ် အီၣ်မ့ၤဝံၤတဘျီဒီး အိၣ်ဘှံးအိၣ်သါအီၣ်တဘျုးတၢ်ယါအီမီၢ်အီခွးဝံၤဘျီတကၢထီၣ်ခံလဲၤဒီးက့လီၤနၤ လဲၤ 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 က့ၤ က့ၤ က့ၤဝဲတုၤလၢ လ့ဘ့ၣ်ဘီတဝီဘျီဒီး ပှၤတဝီသးပှၢ်တဲအီၤအံၤ ဖိဒိၣ်ဧၢ တုၤလံတဲဝဲလၢယတဝီ, တဲလၢ အဖိမါန့ၣ်ကဲ မၤသံလီၤထီတဒုတဲဝဲ, ဖီအီၣ်ဂုာ်သရၣ်ကီၢ်သးဝးတဲဝဲ, အံၤ ဖါတံၢ် ဖုတဝီသးပှၢ်ဧၢ တဲဝဲ မၤတၢ်ကန့ၣ်တဂ့ၤ သုထိးန့ၣ် ဒီးသုပာ်ဘုၣ်အီၤ ပှၤပှ့ၤ ပှၤပှ့ၤမ့ၢ်အိၣ်ဒီးနသုပှ့ၤအီၤဆါအီၤတဲဝဲ, အလါတလိၣ်ဘၣ်တဲဝဲ ဖုလံၤ နတၢ်ဘျုးန့ၣ်န့ၣ် နီၢ်နီၢ်ပကဘၣ်ဟ့ၣ်နၤအါဒံးတဲဝဲ, အအံၤန့ၣ် ပတူၢ်လိာ်မုာ်နၤတဲဝဲ, တလိၣ်ဆိကမိၣ်ဆိကမးနီတမံၤဘၣ်တဲဝဲ, တလိၣ်အတူၢ်အနၢ်ဘၣ်. ကိးဖှိၣ်ကိးဝဲပှၤတဝီဖိ ပှၤတဝီဖိတၢ်ထိးတဒုလီၤဒုး နၤကဲယၤကဲမၤ တနၣ်ရံၣ်အိၣ်ဝဲလဲၣ်. ပှၤမၤဝဲထိးကျဲၤကျါကျဲၤကျါတကၠိၢ်ဖိဝံၤက့လီၤနၤ, ဝံၤဘျီဒုး ပှၤလၢအီၣ်ဝံၣ်လၢယဲၢ်သံဒူၣ်ယဲၢ် လၢ ကၢ်ဒူၣ်ကၢ်ဘျဲၣ်လၢဖီဒူၣ်ဖီလီၤနၤ, ဖီဝံၤဘျီဒုး လၢလီၤန့ၢ်ကီၢ်သးဝး ဆ့ၣ်နီၤအီၣ်ဝဲန့ၣ် အီၣ်ဝဲဒၣ်ဝံၤဘျီဒီတကိးသၢဂၤလွံၢ်ဂၤန့ၣ် တီၢ်လီၤမံဝဲန့ၣ် မံမံမံခးဘၣ်မုာ်ဝါဘျီတၢ် တဝီသးပှၢ်ဒံၣ်အဖိန့ၣ် ဂဲၤထၢၣ်ဖီ မ့ၤဖီထံ ဂဲၤထၢၣ်ဖီမ့ၤဖီထံတၢ် ဘိၣ်ထီၣ်န့ၢ်ဝဲဒၣ်မ့ၤဂၤဘိၣ်ဂၤဘိၣ်ဘျီဒုး ဆွံလီၤန့ၢ်ဝဲတဂၤလၢထၢၣ်ပူၤ တဂၤလၢထၢၣ်ပူၤ မုာ်ဝါအါ ခါဘၣ် ကိးဂဲၤထၢၣ်ဝဲကစၢ်ဘျီ ဂဲၤထၢၣ်ကၠီလီၤအီၣ်ဝဲမ့ၤအီၣ်ဝဲထံဝံၤဘျီဒုး တၢ်တဝီသးပှၢ်န့ၣ် ဆ့ၣ်နီၤတဲတကိးဝဲတၢ်ဒီးန့ၣ် တဲဝဲဒၣ်ဖိဒိၣ်ခွါဧၢ, တဲဝဲဒၣ်အံၤဒုး ဖါတံၢ်ဝဲဒၣ်ဒုး ဖါတံၢ်လဲၤဂုာ်နၤဒုးဝံၤလံ, တုၤလၢတဝီလံ အိၣ်တီၢ်က့ၤ နကစၢ်ကဘၣ်က့ၤလီၤ တဲဝဲ, ဒီးက့ၤကိးဒီးယသရၣ် ဒီတကိးသၢဂၤအံၤ မ့ၢ်ပျၢ်နခံတဘၣ်ပျံၤတၢ်ဘၣ်ယိၣ်တၢ်နီတမံၤဘၣ် တဲဝဲ, ဖါတံၢ်ဒုးဖါတံၢ်ဝဲဒၣ်ဒုးဖါတံၢ်တၢ်အိၣ်က့ၤလံ တဲဝဲ ဖါတံၢ်တၢ်ဖံးအိၣ်တၢ်မၤအိၣ်ဒီးဖါတံၢ်ကမၤလီၤတဘျီညါအံၤ ဖါတံၢ်မၤစၢၤနၤသ့ဒၣ်တၢ်ထဲအံၤလီၤအံၤ တဲဝဲဒၣ်ဖါတံၢ်ဧၢ တၢ်ဘျုးလၢန လဲၤဂုာ်ယၤလဲၤနဲၣ်ယၤလဲၤ တုၤဂုာ်ယၤန့ၣ်န့ၣ် တၢ်ဘျုးလၢနဂီၢ်ဖးဒိၣ်ညါ တဲဝဲ ယကစံးဘျုးနၤ ယမၤဘျုးနၤဒုး ကအါဆူညါဒံး တဲဝဲ ယကက့ၤတဲဘၣ်ယတဝီသးပှၢ်တဲဝဲ အံၤဒီးတလိၣ်ဘၣ် ဖိဒိၣ်တဲဝဲ တၢ်ပှၤကညီန့ၣ် တဂၤတဘျီန့ၣ် အတပူၤလိာ်သးဘၣ်တဲဝဲ ပျၢ်ထီၣ်လီၤဒီးခံလွံၢ်ဂၤ လွံၢ်ဂၤန့ၣ်က့ၤလဲၤဒီးဝဲန့ၣ် လဲၤ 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 လဲၤဝဲမုၢ်ထူၣ်ဘှၣ်လီၤအီၣ်မ့ၤဘှၣ်လီၤအီၣ်ထံ အီၣ်မ့ၤအီၣ်ထံအိၣ်ဘှံးအိၣ်သါဝံၤ တၢ်ကၢထီၣ်ခံလဲၤဒီးလီၤနၤ လဲၤလဲၤလဲၤက့ၤတုၤဝဲလၢတလုၢ်တဝီန့ၣ် မၤသးမုၢ်ကအိၣ်ညီလၢ 5 နၣ်ရံၣ် 6 နၣ်ရံၣ်ယဲၢ် ဝၢ်လီၤဘျီက့ၤဝဲလၢတဝီသးပှၢ်အိၣ်န့ၣ် ပှၢ်တဝီသးပှၢ်ထံၣ်ထီၣ်ဘျီဒုး သူၣ်ခုသးခုကဲတဲဝဲ တဲလၢအဖိမါန့ၣ် မၤသံလီၤထိၣ်မၤသံလီၤဆီဖီဂုာ် တရူးသရၣ်တဲဝဲ အံၤ တဲဝဲဒၣ်တလိၣ်ဘၣ် တဲဝဲ အိၣ်အံသၣ်ညၣ်အုၣ်ဒဲးကဲလံ တဲဝဲ ပအီၣ်သ့လီၤ တုၤန့ၣ်တဘျီဒုး အဝဲ ပှၤဖီအီၣ်မ့ၤဖီအီၣ်ထံမတၤဝံၤတဘျီဒုးနၤ တုၤန့ၣ် ထီၣ်လီၤ ဆ့ၣ်နီၤတဲတကိးဝဲတၢ်ဒီးတဝီသးပှၢ်န့ၣ်ကဲ တဲဝဲဒၣ်နတဝီအံၤန့ၣ် မ့ၢ်တၢ်ကဲထီၣ်က့ၢ်သးဒ်လဲၣ်တဲဝဲ အတမ့ၢ်ဘၣ် တဲဝဲဒၣ်လၢညါခါန့ၣ်န့ၣ် အတဆူယီၤကိးန့ၢ်ဘၣ် ယဆိကမိၣ်န့ၣ်န့ၣ် ပှၤဟးပှၢ်ပှၤအါဂၤဒုး အတၢ်ထးခိၣ်တရူးတနဲၤဘၣ်ဒုးကအိၣ်တဲဝဲ တနီၤနီၤဒီးကဆိၣ်တၢ် တနီၤနီၤဒီး ဃုအီၣ်တၢ်တဘၣ်ဘၣ် သူၣ်အ့န့သးအ့န့ ကဃ့ဝဲၢ်ပှၢ်ကစူၤပှၢ်ကစၢ်သ့ၣ်ကအိၣ်တဲဝဲ သးဆိကမိၣ်ယၤန့ၣ်မးတဲဝဲ ခဲအံၤဒုးဘီၣ်သိၣ်ဖါတံၢ်တဒုန့ၣ် နလဲၤတၢ်က့ၤတၢ်တဘူၣ်နီတလိၣ်လၢၤဘၣ်တဲဝဲ ဒ်ယံာ်ဒီးဒံးဆူၣ်ထီၣ်လီၤတဲဝဲ တဲဝဲဒၣ်န့ၣ် လဲၤတၢ်က့ၤတၢ်တဘူၣ်ဘၣ်န့ၣ် အအိၣ်ခိးတၢ်န့ၣ်ကျဲန့ၣ် အိၣ်ခိးဝဲဒၣ်မ့ၢ်မ့ၢ်ကတၢၢ်ဆူလဲၣ်တဘိလဲၣ် တဲဝဲ အံၤ တဲဝဲဒၣ်တီတီပှၢ်ကျဲတဘိအံၤလီၤ တဲဝဲ ပှၤလဲၤန့ၣ် အါတက့ၢ်မ့ၢ်ပှၤ ဘျးလီၤ တဲဝဲ ကဲ တဲဝဲဒၣ် တဲလၢအ ဒီတကိးသၢဂၤန့ၣ်န့ၣ် တဟါညါအံၤန့ၣ် တဲဝဲဒၣ်ပကလဲၤဟးဖဲပှၢ်ကတီၢ်ဖဲ အဝဲဒၣ်တလူၢ်ပှၢ်ကတီၢ်ဒီးတဝီကတီၢ်အံၤ တဲဝဲဒၣ် ကျဲတဘိအံၤန့ၣ်န့ၣ် ပကလဲၤဟးကွၢ်ပၠး တဲဝဲ တဲဝဲ တၢ်အီၣ်မ့ၤအီၣ်ထံဝံၤကတဲာ်ကတီၤထီၣ်ဝဲအကျိအဝၣ်ဘျီ ဒီတကိးသၢဂၤန့ၣ် ဖုလီၤလဲၤလီၤနၤ ဖုလီၤလဲၤ လဲၤ လဲၤတုၤဝဲဖဲပှၢ်ကတီၢ်န့ၣ် ယဆိကမိၣ်ဘၣ်စၢၤတယံၤဒီးတဝီထဲန့ၣ်တီၤဘၣ်ပှၢ်န့ၣ် တၢ်ထီၣ်အိၣ်ဝဲဒၣ်လၢသ့ၣ်ခံန့ၣ် တတ့ထီၣ်လီၢ်ဒံးဘၣ် တၢ်ဟဲဝဲ တုၤဝဲတၢ်တဟါန့ၣ်ဒီး ထီၣ်ဆံၣ်နီၤဝဲလၢသ့ၣ်ဒ့ခိၣ်န့ၣ် ဂၤခိၣ်ဂၤခိၣ်ဆံၣ်နီၤကွၢ်လီၤဝဲဒၣ်ကျဲန့ၣ် အတၢ်ခံးလီၤဖဲနၣ်ရံၣ်တဆံတဆံဘျဲၣ်ယဆိကမိၣ် ပှၢ်ဘီၣ်သိၣ်န့ၣ် အတၢ်ဟဲလံဒၣ်ဧၢ တၢ်ဟဲသီၣ်လၢတၢ်တဃၣ်ကျါသ့ၣ်ပှၢ်ကျါန့ၣ် ပြီပြး ပြီပြး တၢ်ဟဲဘိးဟီၣ် ဘိးဟီၣ် ဘိးဟီၣ်ဒီတကိးခံဂၤသၢဂၤန့ၣ် ကွၢ်လီၤဃဲနၤ ကွၢ်လီၤဝဲဒၣ်ဘျီ ပညွံၣ်လီၤဝဲဒၣ်ဒီး ဘီၣ်သိၣ်တဒုဒုပှၤအံၤ အတၢ်မဲာ်ချံပူၤန့ၣ် အိၣ်ဝဲဂီၤထီၣ်ကျါ အပျိၢ်ခိၣ်န့ၣ်ကပီၤပျၢ် ဂီၤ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 ဒ်သိးဒီး ပှၤဆဲးအ့ကွဲးဒူၣ်န့ၣ် အိၣ်ဒီးတကိးန့ၣ် ဆိကမိၣ် ဂီၢ်လီၤဝဲဒီး ဒီတကိးသၢဂၤန့ၣ်န့ၣ် ခးလီၤဝဲထံအီၤ တၢခံသၢနၤဒၣ်အံၤ ထံအီၤ နုာ်ဒုးတနုာ်ဘၣ်နၤ ပှၤဘၣ်ဒီးအတၢ်န့ၣ် အဘ့ၣ်အဆါနၤ အတၢ်ပာ်ကိးပာ်သူဝဲတထံၣ်တအီၤ ဝ့ၢ်ပှၤတဝီဖိအိၣ်လၢတဝီပူၤ နၢ်ဟူဝဲကလုၢ်သီၣ်ဂဲၤထၢၣ်ဒွဲၣ်ထီၣ် မ့ၣ်အူဖးဆါ မ့ၣ်အူကပီၤကယၢ်လၢတဝီပူၤန့ၣ် တုၤန့ၣ်တဘျီဒီးအတၢ်က့ၤစံၣ်ထီၣ်ကဒါလၢပှၢ်ကျါန့ၣ် က့ၤစံၣ်ထီၣ်လၢပှၢ်ကျါဘျီ စံၣ်လီၤတဘူၣ်ဘၣ်သၢဂၤန့ၣ် အိၣ်လီၤ ခိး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 ဝဲဒၣ်မုၢ်ဝါဘျီဒီး ပှၤစံၣ်လီၤ ကွၢ်ဝဲဒၣ် အသံၣ်ဒုးအသံၣ်လီၤတကဲးကဲးနၤတဲဝဲ, သံဒုးတသံဘၣ် ဘီၣ်သိၣ်ဝဲခးတနုာ်ဘၣ်တဲဝဲ. တုၤန့ၣ်တဘျီက့ၤလီၤဒီးဝဲလၢတဝီပူၤလၢတဝီသးပှၢ်ဟံၣ်န့ၣ် မၤသးလီၤရၣ် ပှၤကၢ်အီၤ, ပှၢ်တသံဘၣ်နၤတဲဝဲဘၣ်ဒီး ခးတနုာ်ဘၣ်. အသံၣ်ဒုးအသံၣ်လီၤတကဲးကဲး နာ်က့ပကဘၣ်လဲၤပျၢ်က့ၤအလီၢ်တဲဝဲ. တုၤန့ၣ်တဘျီဒုး ပှၤဖီန့ၢ်ဒီးအမ့ၤအထံကရီအီၣ်မ့ၤကရီအီၣ်ထံဝံၤကဲတၢ် တနံၤညါတဲဝဲ ပကလဲၤတ့ထီၣ်ဘၣ်ပလီၢ်တဲဝဲ ပကလဲၤဆီကွၢ်ပၠးတၢ်လီၢ်တထံၣ်တဲဝဲ. တုၤန့ၣ်တဘျီဒုး ပျၢ်ဟီၣ်ကျဲလဲၤဒီးတကိးသၢဂၤန့ၣ် ပျၢ်ဟီၣ်ကျဲလဲၤ လဲၤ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 ဝဲဒၣ်ဘျီ တုၤဝဲဒၣ်လၢ တလုၢ်ပှၢ်ပူၤပှၢ်ဖးဒိၣ်ပှၢ်ကဖးပူၤန့ၣ် ဟးဃုကွၢ်တၢ်ယၢ်ခီ, ယၢ်ခီအိၣ်တီတီ ပှၢ်အခၢၣ်သးန့ၣ် အိၣ်ဒီးတၢ်ပျီတဘ့ၣ်နၤ. တၢ်ပျီတဘ့ၣ်န့ၣ် ဒ်သိးဒီးပှၤဖဲးပျီဝဲဒၣ်စ့ပျီတဒူၣ်န့ၣ် ဆိကမိၣ် တၢ်ပျီခါလီၤဆီတၢ်လဲၣ် ကီၢ်သးဝးန့ၣ်ကွၢ်, ကဲတဲဝဲဒၣ် ပကတ့ထီၣ်ပတၢ်လီၢ်ဖဲလီၤ တနၤညါပကအိၣ်ခိးဖဲလီၤတဲဝဲ. တုၤန့ၣ်ဘျီထီၣ်ဝဲဒီတကိးသၢဂၤန့ၣ်န့ၣ် တ့ထီၣ်ဝဲသ့ၣ်ဖးဒိၣ်တခိၣ်န့ၣ် တ့ထီၣ်ဝဲတၢ်လီၢ်ဖးလဲၢ်ညါဘၣ်ဒီးသၢဂၤအဂီၢ်န့ၣ် ကဲတဲဝဲ လဲၤဒ့ၣ်အီၣ်ပာ်ထံ ဒ့ၣ်အီၣ်ပာ်နိ အီၣ်မ့ၤအီၣ်ပာ်မ့ၤအီၣ်ပာ်ထံဝံၤဘျီတကး တၢ်ထီၣ်ဝဲဒၣ်လၢအလီၢ်န့ၣ် မၤသးတၢ်ခံလီၤထီၣ်ဘၣ်ဒီးတုၤန့ၣ်တဘျီ ကဲတဲလၢအတကိးခံဂၤန့ၣ် တၢ်ကလုၢ်မ့ၢ်သီၣ်တမံၤမံၤဂ့ၤ တဲဝဲဒၣ်, တၢ်ကလုၢ်မ့ၢ်သီၣ်တမံၤမံၤဂ့ၤ တလိၣ်လိၣ်ဂ့ၤ မ့ၢ်သီၣ်လၢသုမါကလုၢ်ဂ့ၤ သုဖိသၣ်မုၣ်ကလုၢ်ဂ့ၤန့ၣ်န့ၣ် မ့ၢ်ကိးလဲၤလီၤသုန့ၣ် လဲၤလီၤတဂ့ၤအီၤတဲဝဲ. တဲဝဲ သုမ့ၢ်လဲၤလီၤဒုး မၤတဘၣ်ယ့ၢ်ဘၣ်တဲဝဲ. တဲဝဲ တုၤန့ၣ်တဘျီဒုး ကီၢ်သးဝးန့ၣ် တဲဝဲဒၣ် ယကမံဆိ တဲဝဲဒၣ် အိၣ်ခိးဆိသု. အဝဲပျၢ်လီၤဆိဝဲဒၣ်လၢအဖုပှၢ်တဂၤန့ၣ် ဆ့ၣ်နီၤခိးအဝဲတၢ်န့ၣ် ခိးခိးခိးဒၣ်ဘၣ်ဒီးမုၢ်ဟါလီၤနၣ်ရံၣ် 10 ဘျဲၣ်ယၤယၤန့ၣ်န့ၣ် ပှၢ် အတၢ်ကလုၢ်ဟဲသီၣ်လံနၤဧၢ, ဟဲလူၤပျီဝါန့ၣ်န့ၣ် ဒ်သိးဒီးပှၤလ့တၢ်မံဟါန့ၣ်, တၢ်မံမ့ၢ်ယဲၢ်ဘၣ် ဒ်သိးနါကိၢ်လံန့ၣ်, တၢ်ဟဲကပီၤ ကပီၤပီၤ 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 ဘူးဟီၣ် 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 ဘူးဟီၣ်ပှၤ အတၢ်ကပီၤညီဖးဒိၣ်နၤ နဲသိးဒီး မ့ၣ်အူဒၢဖျၢၣ် တၢ်ဟဲကိး တၢ်ကိးဝဲအီၤလၢအမါကိးညီနုၢ်အီၤန့ၣ်ဂၤလၢ ဟးက့ၤလီၤ တဲဝဲဒၣ်လၢန့ၣ်, နဖိဒုးမၤတပ့ၢ်လၢၤဘၣ် တဲဝဲ နဖိဒုးခဲဂီၤကီၢ်ဒုးကသံ တဲဝဲ နမ့ၢ်တက့ၤဘၣ်. ဝဲဆိကမိၣ်ဒီး ယဟဲမံတၢ်အံၤ လွံၢ်သီကျဲ ယမါဒုးကဟဲတုၤချ့တဒံးဒုး အါတမ့ၢ်ဘၣ်. ဝဲတကနၣ်ဃုာ်ဘၣ် ကွၢ်ကန့ၣ် ကနၣ်ကနၣ်တၢ်ကိးတကဲတကီဘျီဘျီတၢ်ဘျံးခိၣ်တၢ်က့ၤ ကွၢ်ထွဲဝဲခံတၢ်က့ၤ က့ၤလီၤဆံး လီၤဆံး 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 တုၤပျီကတီၢ်န့ၣ် အတၢ်လီၤမၢ်နၤ. အတၢ်န့ၣ်ဘၣ်ဒီး 11 နၣ်ရံၣ် 12 နၣ်ရံၣ်ဘၣ်ဟီညီနၤ. ကိးဂဲၤထၢၣ်ဒီးဝဲ အတကိးလၢဝဲတဂၤတကဲ တဲဝဲ ကိးခိးက့ၤနၤတဖျၢၣ်တဲဝဲ. ယကမံက့ၤတဖျၢၣ်, အၢ တဲဝဲ. တုၤန့ၣ်တဘျီဒုး ပှၤအံၤ အဝဲဆ့ၣ်နီၤခိးဝဲန့ၣ် ခိးခိးခိးဝဲဒၣ် ပှၤကအိၣ်ဖဲ 2 နၣ်ရံၣ်ဧါ 3 နၣ်ရံၣ်ဧါ ဖဲန့ၣ်န့ၣ် ပှၤ အတၢ်ဟဲသီၣ်လံနၤဧၢ ဖၠါညါန့ၣ်, တၢ်သီၣ်လၢပျီကံၢ်ပူၤ တၢ်ဟဲကိးအမံၤချးချးနၤ ကၠီဧၢ တဲဝဲဒၣ် ဟဲက့ၤလီၤ ယသးတယုၢ်ဘၣ်နၤဒိၣ်မး တဲဝဲ. နမ့ၢ်အဲၣ်ယၤန့ၣ် ဟဲက့ၤလီၤတခီ တဲဝဲ ယအိၣ်တဂၤဒုး ယအိၣ်တမုာ်ဘၣ် နဟးတဒၣ်ယၤဒ်အံၤ တဲဝဲ. အဝဲခီန့ၣ် ဘၣ်ဒီးသးထၢမံၣ်ထၢမၣ် တၢ်ကမၤထၢမံၣ်ထၢမၣ်အသးလိၣ်လိၣ်ဂၤသၢ ယဆိကမိၣ်, တချုးတိၢ်ထံအသးယ့ၢ်ဘၣ် ယဆိကမိၣ်. ဒီး ယဖိသၣ်မုၣ်တဂၤဒီး နီၢ်နီၢ်ဒုးကဘၣ်ဆိကမိၣ် ယဖိသၣ်မုၣ်တဂၤ ယဟဲမံလွံၢ်သီကျဲ ဟဲကတုၤချ့ချ့ဒုးတမ့ၢ်ဘၣ်. အဝဲတဆိကမိၣ်ထံဆိကမိၣ်ကရီ တၢ်ကိးဒီးဝဲယုၢ်လီၤ အဝဲလီၤဃီဒီးဝဲလဲၤလီၤဝဲန့ၣ် လဲၤလီၤဘျီတၢ်ဖီၣ်န့ၣ် စုတၢ်မူၤဟီၣ်စု လဲၤဝဲန့ၣ် လဲၤလဲၤဒီးတဲဝဲဒၣ်ဒီး နကလဲၤဆူလဲၤကးလၢ တၢ်မုၣ်တဂၤန့ၣ် ဒီးကၠီဒီးတဲဝဲ ပက့ၤလၢပတၢ်လီၢ်ယၤတဲဝဲ. တၢ်က့ၤတၢ်မူၤမူၤတုၤဝဲဒၣ်လၢ ပျီကတီၢ်ပျီဃၢၤတဘျီဒုးနၤ ပှၤ မ့ၢ်ဝဲလဲၣ် တုၤန့ၣ်ဘျီတၢ်နံၤထီၣ်ဟဲ ဟဲဟဲဟဲ တဘျီညါအံၤန့ၣ် တဲဝဲ ယချုးနၤလံ ယကမၤသံနၤလီၤ တဲဝဲ. ယဟ့ၣ်ဒီး နကမၤသံလၢယၤဒီး တဲဝဲဒီး နဟဲကိးယၤဒီး တဲဝဲ နကမၤသံလၢယၤဘၣ်လီၤ. ယၤအံၤနဆိကမိၣ်လၢနဖိသၣ်မုၣ်တမ့ၢ်ဘၣ် တဲဝဲ ယၤအံၤ ယကဲဝဲဒၣ်တၢ်လီၢ်ဖဲအံၤ ပှၢ်ဝဲအံၤန့ၣ် အကစၢ်မုၣ်ဒိၣ်ကတၢၢ်လီၤ တဲဝဲ. ခဲအံၤဒုးယကမၤသံနၤလီၤ တဲဝဲ တၢ်တဲအီၤဒုးန့ၣ်ဘျီ အဝဲခီဒုးဃိးတန့ၢ်လၢၤဒီး တၢ်ကအဲၣ်ဝဲကိာ်ဘိ တၢ်ကအဲၣ်ကိာ်ဘျီဒုး ဃိးတန့ၢ်န့ၣ် အဝဲကလၢာ်တၢ်ဘၣ်ဒီးဘၣ်ညီလၢလၢာ်တဖျၢၣ်အံၤ ပထံၣ်ညီဝဲဒၣ်ခိၣ်သၣ်ဃံတၢ်မုၣ်တဂၤ ဖျိးထံတၢ်ဘိက့ၢ်ဘၣ်နၤ ပှၢ်ဝဲဂဲၤဆၢထၢၣ်ဘျီဒုး အီၤ တဲဝဲဒၣ်နၤအံၤ နကၢ်အံၤတခီနီၤ တဲဝဲ ကရီက့ၤစံၣ်လီၤဝဲန့ၣ် တၢ်လူၤအီၤယ့ၢ်လီၤနၤ ပျဲစံၣ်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  က့ၤစံၣ်က့ၤစံၣ်က့ၤစံၣ် တုၤဝဲဒၣ်လၢ သ့ၣ်ခီၣ်ထံးဘျီကရီထီၣ်သ့ၣ်န့ၣ် ပှၤတၢ်ဝၢ်ခီၣ်ဘိကချုးဒီး ကွၢ်လီၤဒုးပှၤကညီ ပိာ်မုၣ်ဒီဂၤန့ၣ် ဒိၣ်တၢ်ဒုးဒိၣ်တၢ်ဂ့ၤဘၣ် ဒိၣ်တၢ်လီၤဂာ်အဖိသၣ်မုၣ်န့ၣ် အဝဲက့ၤထီၣ်စံၣ်တုၤလၢအတၢ်လီၢ်ဘျီကိးဂဲၤထၢၣ်ဝဲကီၢ်သးဝးန့ၣ် ရၣ်ရၣ်တဲဝဲဒၣ် တၢ်ဃးတၢ်တလိၤညါဘၣ်ဒီး တၢ်ဟဲကိးလီၤယၤ ယလဲၤလီၤဝံၤလံတဲဝဲ ယတဲနသုဘ့ၣ်ဧါ တဲဝဲ မုၢ်ဟါလီၤ ယမၢလီၤပာ်သု တၢ်မ့ၢ်သီၣ်မ့ၢ်သဲ တၢ်မ့ၢ်ကိးလီၤသုလဲၤတဂ့ၤ တလဲၤဘၣ်လီၤတဲဝဲ သုသ့ၣ်ညါဒီး တဲဝဲ ယသးလဲၤထၢမံၣ်ထၢမၣ်ယၤလဲၣ် တဲဝဲ ဒီးကိးလီၤယၤ ယလဲၤလီၤဝဲဖှံကၠီလီၤ ပှၤမၤယၤဘိကသံလီၤတဲဝဲ ကၢ်ဂ့ၤလၢယနၢၤလီၤ တဲဝဲ ယမ့ၢ်တနၢၤဘၣ်ဒီးယသံ ပှၤတၢ်ဟဲကိးဒီးလံ တၢ်ဟဲသီၣ်တၢ်ဟဲနံၤယါ သုသၢဂၤအံၤန့ၣ် တဲဝဲဒၣ် သုပာ်လီၤသုသးလၢသုဒူသုကိၤ တဲဝဲလၢသုဆူၣ် ခါခါအံၤဒုး ယကမၤသုတပှၢ်တၢၢ်လီၤ တဲဝဲ သုဟဲယီၢ်လီၤလၢယတၢ်လီၢ်လၢယပှၢ်လၢယ အိၣ်တၢ်လီၢ်အံၤန့ၣ်န့ၣ် သုဟဲ သုတကီၢ်တကးယကစၢ်ဘၣ် တဲဝဲ အဃိန့ၣ်န့ၣ် ယကမၤသုလၢသံကိးဂၤဒဲးလီၤ တဲဝဲ ကီၢ်သးဝးကနၣ်ဒီးတၢ်တဒူတတဲတၢ်လးန့ၣ် ကီၢ်သးဝးထုးထီၣ်အဘျါအ့ၣ်လၢ အမံမီၢ်န့ၢ်ဝဲဒၣ်လၢ သ့ၣ်ခီၣ်ထံးချၢၣ်ခီၣ်ထံး အဘျါအ့ၣ်အဆူဘၣ်ဝဲခါန့ၣ် ရီထံၣ်ဘီဘိလီၤဝဲဒၣ်ဘျီတံၤလီၤပၢ်ဝဲဃဲးဃဲးဃဲးဘျီဒီး ကဲတဲလၢတကိးန့ၣ်ခး, မၤတကိးခးနၤခးယၤခးဒီး ဒီး ပှၤန့ၣ် တုၤန့ၣ်တဘျီဒီး အတၢ်ဖျိးတၢ်မုၣ်န့ၣ် အဖျိးညီထံၣ်တၢ်ဘိဂီၢ်န့ၣ် ပှၤခးအီၤဒီး ကျိခံခိၣ်န့ၣ် ဒီးရံးဖဲဘျီဒီး တဖျၢၣ်ညါန့ၣ် အတၢ်ကိးဆီဟုလီၤထံၣ်အီၤ ကဲထီၣ်ဘီၣ်သိၣ်ဖးတအံၤဖးဒိၣ်တဒုန့ၣ် မဲာ်ချံပူၤအိၣ်ဝဲဂီၤကၠီ ပျိၢ်ခိၣ်န့ၣ်ကပီၤပျါဂီၤဂီၤအီၤ တဲဝဲ ပခးအိၣ်တဟါန့ၣ် တၢ်ဒုးအံၤလီၤ တဲဝဲ, ခးဒုးဘၣ်ခးလီၤ တဲဝဲ ဘၣ်ခးတုၤသံလီၤ. ကိၢ်သးဝါန့ၣ် ပညံၣ်လီၤဝဲဒီး တီတီ ခိၣ်တဒိပူၤအမဲာ်ချံခံတိၢ်န့ၣ် အဖၢၣ်ဆိန့ၣ် ပခွဲးကွံာ်ဝဲထံဂီၤဒီး အိၣ်နၤ ဘၣ်ဒီးအတၢ်န့ၣ် ခိၣ်နီၢ်ပၢ်ဧၢ, ကိးပသူတထံၣ်န့ၣ် ပှၢ်တဘ့ၣ်န့ၣ်ပူၤန့ၣ် သီၣ်လီၤကလုာ်န့ၣ် အတၢ်ဟးဆ့ဆိ ဆ့ဆိဆ့ဆိဒီး တၢ်ရံးကွံာ်တအုးဒီးဒီးဝဲဒီး လ့ခိၣ်စူၤစူၤတခါ တၢ်ဆဲးအီၤဖျိတဂၢၢ်ဖျါဒီး ပှၤ တုၤန့ၣ်တဘျီဒုး ကွၢ်ကၠိဝဲဒုးထံၣ်ကၠိလံ စံၣ်လီၤတဘူၣ်ဘၣ်ဒီး ဝဲဒုးမ့ၢ်စံၣ်လီၤခဲကိာ် ပကဘၣ်ဘၣ်တၢ်တမံၤမံၤတဲဝဲ, ပအိၣ်ခိးဝါမုာ်လီၤ. အိၣ်ခိး အိၣ်ခိး အိၣ်ခိးဝဲဒၣ်မုၢ်ဝါယလီၤနၤ မုၢ်ဝါလီၤဒီး ယူၢ်လီၤခီၣ်လဲၣ်, ဒီတကိးသၢဂၤလဲၤကွၢ်ဝဲဒၣ်ပှၤအမဲာ်ချံ ခံတိၢ်န့ၣ်န့ၣ် ကဲဝဲဒၣ်လၢၢ်ခံဖျၢၣ်လၢာ်လီၤ. အီ တဲဝဲဒၣ် ဝဲကဲန့ၢ်ဝဲလၢၢ်ခံဖျၢၣ်န့ၣ်န့ၣ် လၢၢ်ခံဖျၢၣ်န့ၣ် အိၣ်ဝဲဂီၤတအိၣ်ကီးကလး တုၤန့ၣ်တဘျီဒီးကဲတဲဝဲဒၣ် က့ၤလီၤ. အံၤန့ၣ်သုအဲၣ်ဒိးက့ၤဝံအီၣ်ကၠီယဲဧါ ခးအီၣ်တၢ်ယဲဧါ အတကိးတဲအီၤ ပဟဲတုၤလံဒီး ပဘၣ်က့ၤဝံက့ၤကၠီတစဲးဘှဲကၢ်သုတဲဝဲ, မ့ၢ်ကန့ၣ်ခီအိၣ်ခိးလီၤတဲဝဲ. မုၢ်ဟါလီၤခိးဝဲတၢ်တဘျီဒီးပှၤ တုၤန့ၣ်တဘျီတၢ်ဖိတၢ်လံၤန့ၣ် ပဟဲဝဲသူၣ်ဖိဘါဖိ ထိးဘံၣ်တၢ်ဃိဟဲဝဲဒီဒူၣ်, ခးဝဲတၢ်ပှၤမိၤဆိလၢညါ သးမၤဝဲလၢအလံၣ်မ့ၢ်လဲၣ်, မ့မ့ၢ်ဒု 10 ဒု 10 မ့မ့ၢ်ယဲၢ်ဒုယဲၢ်ဒုလီၤခး ခးဝဲဒၣ်ဝံၤဘျီဒုးတၢ်ဖုလီၤဃိ ဃိဝဲဒၣ်တီၢ်လီၤယဲၢ်လီၤသးဃ့ထီၣ်ဝဲဒၣ်ဝံၤဘျီဒုးတၢ် မုၢ်ဝါထီၣ်ဘျီဆွံလီၤဝဲထီၣ်ခိၣ်မီၢ်ပူၤဘျံးခိၣ်က့ၤလီၤဝဲလၢ တလုၢ်တဝီပူၤန့ၣ် က့ၤလီၤဒုးကဲ တဲလၢတဝီသးပှၢ် တဘျီညါအံၤသုအိၣ်သ့လံ တဲဝဲဒၣ်တဘၣ်နီတမံၤလၢၤဘၣ်တဲဝဲ, သုပှၢ်ကစၢ်ဒုးသံလံတဲဝဲ, သုအိၣ်ကွၢ်သုလဲၤကွၢ် တဘၣ်နီတမံၤလၢၤဘၣ် လဲၤလဲၤဆိၣ်မ့ၢ်ဆိၣ်အီၤတဲဝဲ တဘၣ်နီတမံၤလၢၤဘၣ်တဘျီညါအံၤတဲဝဲ. တုၤန့ၣ်တဘျီဒုးတဝီသးပှၢ်တဲအီၤတၢ်ဘျုးလီၤ သရၣ်ဧၢတဲဝဲ, ဝဲပတကဲတရူးသရၣ်ဘၣ်တဲဝဲ အိၣ်ဒၣ်တၢ်လၢပဟးမၤစၢၤလိာ်သး, ပကဲအီၤပှၤကညီဒီးလီၤဘၣ်တၢ်ကီတၢ်ခဲကိးဂၤလီၤတဲဝဲ. အဃိန့ၣ်ဒီးပကက့ၤလီၤတဲဝဲဒၣ်အံၤဒုး, တဟါတနံၤညါအံၤတဲဝဲ, ဒီး တဲဝဲဒၣ် တၢ်လံၤကီၢ်သးဝးဧၢ တဲဝဲဒီး နမ့ၢ်ချုးမ့ၢ်ဒါဒီးလၢခံလၢလာ်ဒီး ဖုကလဲၤအိၣ်တကိးနၤယ့ၤတဲဝဲ, ဒီးမ့ၢ်ချုးဒီးလဲၤဟးအိၣ်တကိးယၤတဲဝဲ. တုၤန့ၣ်ဘျီဒီတကိးသၢဂၤန့ၣ် ဘျံးခိၣ်ဒၢထီၣ်ဝဲ ပျၢ်ဟီၣ်ကျဲက့ၤဒီးဝဲန့ၣ် က့ၤ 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 က့ၤဝဲတုၤလၢဟံၣ်ဘျီဒုး တၢ်ပာ်လီၤန့ၢ်ဝဲအမိၢ်အပၢ်အဖိအမါလၢဝဲခံဂၤဟီဒုး အတၢ်ဖံးတၢ်ညၣ်ဘျီ တဂၤလၢတၢ်မၤအိၣ် တဂၤလၢတၢ်လဲၤအိၣ်တၢ်က့ၤအိၣ်ဒီး ပျၢ်ဟီၣ်ကျဲလဲၤဒီးဝဲန့ၣ်, တုၤန့ၣ်တဘျီဒီးအိၣ်ဃုာ်ဆိဃုာ်ဝဲထီၣ်ဖိနိလံၤကတၢၢ်, တၢ်ဘျုးလီၤ တမူတကိးလၢကနၣ်ဘၣ်ဖုးဖုးတၢ်လၢပျၢၤ လၢအိၣ်လၢ YouTube ပူၤမ့ၢ်ဂ့ၤ Facebook ပူၤမ့ၢ်ဂ့ၤ မ့ၢ်ကနၣ်ဘၣ်ဖုးဖုးတၢ်ဒီး subscribe က့ၤ ဒီး တၢ်လၢပျၢၤဝဲဒီးကတုၤဝဲဖဲဖဲအံၤလီၤဒီး အိၣ်ခိးကနၣ်ဒီးလၢ 18 ကူတကူဒီး ဒီးယွၤကဆိၣ်ဂ့ၤဘၣ်သု ယွၤကလဲၤတၢ်ဒီးသုလၢသုတၢ်အိၣ်မူပူၤထီဘိတဘိယူၢ်ဃီန့ၣ်တက့ၢ်. တၢ်ဘျုး.